ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၤဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါအံၤဒုး ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးန့ၢ်သုလၢ ဘၣ်ဃးကဒီး တၢ်ဟဲဝံၤ တၢ်ဟဲဝံၤဒီးမီၣ်နဲၣ်အတၢ်လဲၤကျဲနၤနီၤ. တၢ်တကူာ်န့ၣ် ကဲဒၣ်ဘၣ်ဃးဒီး 15 အကူာ်, တၢ် 15 အကူာ်ဒုး မ့မ့ၢ်လၢယဂီၢ်တဂၤဒီး ယကနၣ်ဖးမုာ်ညါက့ၤနၤ တၢ်တကူာ်ညါအံၤ. အဃိန့ၣ် တၢ်မၤပှၤကနၣ်ပၠးယခံမုာ်တမုာ်အီၤဒီး တသ့ၣ်ညါဘၣ်, တမံၤဂ့ၤတမံၤဂ့ၤ, အဃိန့ၣ်ဒီး ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢတၢ်ဟဲဝံၤဒီး မီၣ်နဲၣ်န့ၣ်လီၤနၤနီၤ. ပှၤနၤနီၤ ဖဲန့ၣ်တဘျီန့ၣ် တၢ်တဲဝဲဒၣ်တၢ်ဟဲဝံၤဒီးမီၣ်နဲၣ်န့ၣ်, မ့မ့ၢ်လၢတၢ်ဟဲဝံၤန့ၣ် တၢ်တဲမၤစၢၤဘၣ်က့ၤဘၣ်ဃးလၢတၢ်ပိာ်မုၣ်တဂၤန့ၣ်ဘျီန့ၣ် အဝံအကျါဒီးတၢ်တဲက့ၤဘၣ်လၢလီၢ်ဂ့ၤကျဲဘၣ်န့ၣ်, မ့မ့ၢ်လၢတၢ်ဟဲဝံၤဒီးဟဲက့ၤတုၤဒီးဖဲမီၣ်နဲၣ်န့ၣ် သံကွၢ်ဒီးတၢ်ဂ့ၢ်တၢ်ကျိၤဒုး မီၣ်နဲၣ်န့ၣ်တဲအီၤလၢ ပကအိၣ်ဒီးဖဲပှၢ်တဘ့ၣ်ဒုးကဘၣ်တတီၤဖိတသီခံသီဒံးက့မး. ဒီးမီၣ်နဲၣ်တၢ်တဲအီၤမ့ၢ်ဘၣ်သးမံဒီးမံလၢလီၢ်လၢကျဲန့ၣ် တၢ်ခါဒုးပှၤတဲက့ၤလၢဖုၣ်လီၤ. ပှၤတဘျီန့ၣ် တၢ်ဟဲဝံၤန့ၣ် တၢ်တဲတၢ်မံတၢ်ဂဲၤထီၣ်ဒီးက့ၤမံလၢကစၢ်လီၢ်ကစၢ်ကျဲန့ၣ်, ပှၤတၢ်တဲအိၣ်ဒီးဖဲန့ၣ် တၢ်တဲမ့ၢ်တဲလၢဖုၣ်န့ၣ် ပၢၢ်တုၤလၢမုၢ်ဝါထီၣ်ကဒီးတဂီၤနၤ, မုၢ်ဝါထီၣ်ကဒီးတဂီၤန့ၣ် တၢ်ဟဲဝံၤဒီးတၢ်တဲမီၣ်နဲၣ်ခံဂၤန့ၣ် ပျၢ်မဲာ်ပျၢ်နါထိမဲထိခီဝံၤလီၤဒီး တၢ်ဟဲဝံၤန့ၣ် ဝံၤထီၣ်ကဒီးမီၣ်နဲၣ်ဘၣ်ဃးလၢထၢၣ်ဖိမိၢ်ဖိလံ. မီၣ်နဲၣ်န့ၣ် တၢ်တဲန့ၣ် အဝဲဒၣ်ကၠီၤထီၣ်လၢသဘ့ၤတဖျၢၣ်, ကဲ တၢ်ဟဲဝံၤဧၢ ပကဘၣ်ဖျိးဒီးဆူမဲာ်ညါလီၤ, တမ့ၢ်ပှၢ်ဖးဒိၣ်တဘ့ၣ်ဒီး ပကဘၣ်လဲၤဒံးဖးယံာ်ကံညါဒံး. တဘျီန့ၣ် တၢ်တဲခံဂၤန့ၣ် ထွဲထီၣ်ခီၣ်ဒီးဖျိးကဒီးဆူညါနၤ, တဘျီန့ၣ်လဲၤဒီးလဲၤ, လဲၤဒီးဖဲန့ၣ်တကၢးန့ၣ် တၢ်တဲလၢတၢ်မဲာ်ညါန့ၣ် တၢ်ပိာ်မုၣ်ဖဲမဟါကီးတဂၤခံဂၤသၢဂၤလွံၢ်ဂၤန့ၣ် ဂဲၤဆၢထၢၣ်ကၠီၤတၢ်ဒီးမ့ၤဖိထံဖိညါဝါကဖီလီၤ. ပှၤတၢ်ဟဲဝံၤကွၢ်ကၠိၣ်ဒီးလံနၤဧၢ, မီၣ်နဲၣ်တဲပၠးသးမဟါကီးဒီး ဘၣ်လၢ သ့ၣ်ကစၢ်မုၣ်ဝၣ်ကစၢ်မုၣ်မး တၢ်ဖိလၢမၤသးဝဲသ့ၣ်သ့ၣ်န့ၣ် ဃံဃံလၤလၤလီၤတိၢ်လီၤဆီဒိၣ်န့ၢ်ပှၤကညီလၢလူပျ့ၤခိၣ် ပှၤကညီပှၤဟီၣ်ခိၣ်ဖိဒ်နၤဧၢ. တဘျီန့ၣ်လဲၤလဲၤတုၤဖဲန့ၣ် မီၣ်နဲၣ်န့ၣ်အုၣ်ဒီးသဘ့ၤခိၣ် တၢ်ပိာ်မုၣ်လွံၢ်ဂၤန့ၣ် ဆွံလီၤဝဲမ့ၤဖိထံဖိဝံၤလီၤဒီး တၢ်သူတၢ်သၣ်သရၣ်န့ၣ် ဟ့ၣ်လီၤဝဲဒၣ်ဘၣ်ဃးလၢတၢ်ဟဲဝံၤန့ၣ်, အဝဲသ့ၣ်လွံၢ်ဂၤန့ၣ် ကွၢ်တၢ်ဟဲဝံၤန့ၣ် မဲာ်သၣ်ဘျးဘျး နံၤထီၣ်ဝဲကမူၣ်ကမူၣ်န့ၣ်, ပှၤတၢ်ဟဲဝံၤန့ၣ် ကွၢ်ဃီဘျးဘျး တဲအါတဲကၢယဘၣ်. ဝံၤလီၤဒီး မီၣ်နဲၣ်န့ၣ် ဟ့ၣ်လီၤဝဲတၢ်ထူဖးသၣ်ကမဲာ်ဝံၤလီၤန့ၣ် မီၣ်နဲၣ်န့ၣ်ဖျိးကဒီးဆူညါနၤ, ဖျိးတဖျိး လဲၤဒီးလဲၤ, လဲၤန့ၣ်မုၢ်ဟဲထီၣ်ထီထီၣ်ထီၣ်ဘၣ်လၢ 8 နၣ်ရံၣ်ဘျဲၣ်ဘျဲၣ်လီၤန့ၣ်, မီၣ်နဲၣ်န့ၣ်လဲၤတုၤလီၤဖဲတၢ်လီၢ်တၢ်ကျဲကဒီးဖဲန့ၣ်တကွဲးန့ၣ် အိၣ်ဒီးထံဖိကျိဖဲန့ၣ်တဘိ, ဒီးသ့ၣ်ဖးဒိၣ်ဖဲန့ၣ်တခိၣ်, ကဲ တၢ်ဟဲဝံၤဧၢ, အံၤဒ်တမံၤတမံၤအံၤ မီၣ်နဲၣ်တဲ ပကဆးလီၤလီၢ်ဆးလီၤကျဲ မီၣ်နဲၣ်န့ၣ်ကပၢဆိဖဲလီၤ တၢ်တဲအီၤ, အီ တ့ဘၣ် တၢ်တဲအီၤမီၣ်နဲၣ်. တဘျီန့ၣ် မ့ၢ်ဘၣ်ဃးလၢတၢ်ဟဲဝံၤန့ၣ် ကတဲာ်ကတီၤန့ၢ်ဘၣ်ဃး မီၣ်နဲၣ်တၢ်အီၣ်တၢ်အီ တၢ်သူတၢ်သၣ်န့ၣ် မၤပာ်ဝဲဒၣ်ကိးလီၤပာ်န့ၢ်ဝဲတက့တက့. ပှၤပမ့ၢ်တဲလၢဖုန့ၣ် မီၣ်နဲၣ်န့ၣ်ပၢဆိဝံၤလီၤဒီး တၢ်ဟဲဝံၤန့ၣ် စဲးက့ၤလၢမီၣ်နဲၣ်အလီၢ်န့ၣ်, အီၣ်အီတဝဲဖဲန့ၣ် မ့ၤဖိထံဖိ မီၣ်နဲၣ်န့ၣ်ပၢဒီးဆိဖဲန့ၣ်ဝံၤလီၤဒီး ကဲ တၢ်ဟဲဝံၤဧၢ ပကဖျိးဒီးဆူညါလီၤ မီၣ်နဲၣ်တဲ. တဘျီန့ၣ် တၢ်တဲတၢ်ဟဲဝံၤန့ၣ် တၢ်တဲအိၣ်ဘှံးအိၣ်သါဝံၤလီၤဒီး ဝံၤထီၣ်ဒီးန့ၣ် မီၣ်နဲၣ်ထၢၣ်ဖိမိၢ်ဖိသပ့ၤဖိလီၤန့ၣ် တၢ်တဲဒၣ် မီၣ်နဲၣ်န့ၣ်ဖျိးဒီးဆူညါနၤ. တဘျီန့ၣ် အဝဲလဲၤဒီးလဲၤ, လဲၤဒီးလဲၤနၤ, လဲၤလဲၤမ့ၢ်တဲလၢဖုန့ၣ် မုၢ်ထူၣ်လီၤဒီး မီၣ်နဲၣ်န့ၣ် ဆ့ၣ်နီၤအိၣ်ဘှံးအိၣ်သါအီထံအီနိ, မီၣ်နဲၣ်န့ၣ် အဝဲဟ့ၣ်က့ၤဝဲဒၣ်မီၣ်နဲၣ်သပ့ၤန့ၣ် တၢ်ဟဲဝံၤဒီးအိၣ်ဝဲအထၢၣ်ဖျၢၣ်ဖိ. တဘျီန့ၣ် အိၣ်ဘှံးအိၣ်သါဒီးဖျိးဒီးဆူညါနၤ လဲၤဒီးလဲၤ, လဲၤဒီးလဲၤ ပှၤတၢ်တနံၤန့ၣ် လဲၤညါတဒီနံၤနၤ. တဲဖိစၢ်န့ၣ် ကလဲၤလီၤတုၤလၢ ပှၢ်တဘ့ၣ်အဖးဒိၣ် ပှၢ်တဘ့ၣ်အခၢၣ်သးနၤဧၢ. ပှၢ်တၢ်တဲသ့ၣ်ဒိၣ်ကျိၤသွါ တၢ်လီၢ်တၢ်ကျဲသ့ၣ်မတၤဒ်လီၤကအုလီၤကညီနၤ. ခဲခဲန့ၣ်န့ၣ် တၢ်တဲအိၣ်ဒီးက့ၤလၢမုၢ်န့ၣ်ကလီၤနုာ်လၢကစၢၢ်ချၢလီၤ. မုၢ်မ့ၢ်လီၤနုာ်လၢကစၢၢ်ချၢနာ်သ့ၣ် ပတဲမးလၢတၢ်ကပီၤဒီးအိၣ်ဒံးမး တမ့ၢ်လၢတၢ်ခံးဒံးဘၣ်. ဒီးတၢ်ဟဲဝံၤဒီးဆိကမိၣ်တၢ်လီၤကမၢကမၣ်ညါဒီး ကိးဘျီကိးဘျီ 3 နၣ်ရံၣ် 2 နၣ်ရံၣ် 3 နၣ်ရံၣ် 4 နၣ်ရံၣ်န့ၣ် ဆိၣ်ဆိၣ်ကတၢၢ်န့ၣ် မီၣ်နဲၣ်န့ၣ် ဃုပာ်န့ၢ်တၢ်မံတၢ်ဂဲၤအလီၢ်ကျဲလီၤဒီး ခဲခဲဒီးမုၢ်ကလီၤနုာ်လၢကစၢၢ်ချၢလီၤဒီး ဒီးမီၣ်နဲၣ်တပာ်ဆဲးလဲၤကဒီးဆူညါကွ့ၢ်ကွ့ၢ်ဖဲလဲၣ်. ဒီးတၢ်ဟဲဝံၤတၢ်တဲအီၤမ့ၢ်ဘၣ်မီၣ်နဲၣ်, ဒီးတၢ်အံၤဒ်မုၢ်လီၤနုာ်လၢကစၢၢ်ချၢလံဒီး တဃုဘၣ်တၢ်လီၢ်တၢ်ကျဲဒီးအီၤမီၣ်နဲၣ်ဧၢ. တဲဝဲဒၣ်တၢ်ဆၢကတီၢ်တတုၤဒံးဘၣ် တၢ်တဲအီၤတၢ်ဟဲဝံၤ, တမံၤတမံၤန့ၣ် ဆဲးလၢဒီးဆူညါတကုာ်ဖိဒီး တၢ်တဲအီၤ, ဒီးအဘၣ်လီၤဘၣ်မံၤမံၤအီၤ, မီၣ်နဲၣ်တၢ်တဲအီၤန့ၣ် တဘၣ်လိၣ်စးက့ၣ်စးကိၢ်တဂ့ၤ တၢ်တဲအီၤတၢ်ဟဲဝံၤ, နၣ်ရံၣ်ဆၢကတီၢ်မ့ၢ်တုၤန့ၣ် နမ့ၢ်ထံၣ်န့ၣ် နသ့ၣ်ညါဘၣ်တၢ်တၢ်လီၤ. တဘျီတၢ်ဟဲဝံၤဒီး ကျဲၤကျဲၤခိၣ်ကျဲၤကျဲၤ သ့ၣ်ညါဘၣ်ဒီး သ့ၣ်ညါဝဲဒၣ်လၢခီဖျိလၢမီၣ်နဲၣ်န့ၣ် အဝဲမ့ၢ်သံကွၢ်တၢ်ဖဲလဲၣ်သံကွၢ်န့ၣ် မီၣ်နဲၣ်န့ၣ် အတၢ်တတဲပၠးကကြီဘၣ်. အတၢ်ဒုးထံၣ်အီၤလၢနၢ်ကစၢ်ကိးဒဲး ဒ်သိးတၢ်လဲၤခီဖျိလၢမဲာ်သၣ်ချံတံၢ်တံၢ်နီၢ်နီၢ်လီၤ. ဘၣ်ဆၣ်သနာ်က့န့ၣ် မီၣ်နဲၣ်န့ၣ်ကွၢ်အီၤတၢ်ဟဲဝံၤ ကဲ, တၢ်ဟဲဝံၤဧၢ, မ့ၢ်ဆဲးလၢဒီးဆူညါန့ၣ် ဘၣ်ဃးလၢပှၢ်တဘ့ၣ်န့ၣ် မၤသးအိၣ်လီၤကစူၤဒီးကစၢ် အိၣ်ဒီးအလီၢ်ဆူၣ်မး တၢ်လီၢ်တတီၤန့ၣ်, နမ့ၢ်ဆဲးလဲၤဆူညါန့ၣ် နမ့ၢ်နၢ်ဟူလၢတၢ်လီၢ်ခံတၢ်သီၣ်တၢ်သဲန့ၣ် လဲၤတက့ၤကွၢ်လီၤလီၢ်ခံတဂ့ၤနၤဝဲ. အီ မ့ၢ်ဒီး တ့ဘၣ်ဒီး မၤန့ၣ် တဘျီဒီးပျးဒီး မၤန့ၣ်ခံဒီးက့ၣ်ဒီးလိၤန့ၣ် မၤန့ၣ်ဒီးမၤဒီးသပ့ၤဖဲန့ၣ်တဖျၢၣ် လဲၤစိာ်လီၤခိၣ်ဒီးလဲၤဝဲဘှၢဘှၢ ဘှၢဘှၢနၤ တၢ်ဝံၤဒီးပျးဝဲမၤန့ၣ်ခံဖဲန့ၣ် တကိးကိး တကိးကိးနၤဧၢ, ပှၢ်လဲၤဒီးဖဲန့ၣ် ခံခါသၢခါတဖျၢၣ်အပူၤန့ၣ် လၢတၢ်ဟဲဝံၤလီၢ်ခံန့ၣ် တၢ်သီၣ်ညါပြီပြး ပြီပြး တၢ်ဟဲဝံၤဒီး တၢ်သီၣ်ဖဲန့ၣ် ပြီပြးပြီပြး ဒ်သိးပှၤဟဲပယၤခံတဂၤနၤဧၢ, တၢ်မၤဝဲသးပ့ၤနီၣ်သးနၤ မၤန့ၣ်န့ၣ်တဲပာ်အီၤလၢ နမ့ၢ်နၢ်ဟူတၢ်သီၣ်တၢ်သဲလၢလီၢ်ခံန့ၣ် ကွၢ်လီၤတဂ့ၤ, အဝဲသးပ့ၤနီၣ်လိာ်သးနၤဧၢ, တၢ်တဘျီခီၣ်နာ်က့ ပှၤမၢလီၤနၤတဘျီခီၣ်အိၣ်ဒီးနတဒံလီၤတိၢ်ယနၤ, တဘျီဝဲဃၣ်လီၤဘၣ်လီၢ်ခံနၤဧၢ, ဃၣ်လီၤလီၢ်ခံန့ၣ် ထံၣ်ဝဲတၢ်ပိာ်ခွါတဂၤန့ၣ်ဒီး အဝဲဖုမၤဆၢပှဲၤ ဆိၣ်ခံထီၣ်မးခိၣ်ကဖီထီၣ်မးညါရၢ်နၤ, ထံၣ်အတၢ်ပိာ်ခွါတဂၤန့ၣ် တမ့ၢ်လၢပှၤဂုၤပှၤဂၤဘၣ် အမဲာ်သၣ်န့ၣ်လီၤဃာ်ဝဲတၢ်ဟဲဝံတဂၤဃီ အခိၣ်ဆူၣ်ပိာ်မ့ၢ်အတၢ်ကူတၢ်သိးဒီးထၢၣ်ဒီးမီၤတလီၤဆီဒီးပှၤကွၢ်နမဲာ်ထံကျါဘၣ်. ဝဲဝဲဖုမၤဆၢပှဲၤနၤဧၢ လၢတဖျးမဲာ်တီၢ်ပူၤန့ၣ် လၢဖု လၢဖုန့ၣ် ဒ်သိးမဲာ်သၣ်ချံန့ၣ် ခ့သူညါဆွံဘျီနၤ ဝဲဘံၣ်လီၤမဲာ်သၣ် ဘံၣ်လီၤမဲာ်သၣ်န့ၣ် ဒ်သိးတၢ်ယိလီၤတကၠိၣ်ကၠိၣ်ယဲနၤဧၢ, ဝဲကၠိဖိန့ၣ် ဂဲၤပျုၢ်န့ၣ်ဂဲၤပျုၢ်မး တကၠိဖိန့ၣ် ဒ်သိးဟဲလီၤတဲာ်လၢတၢ်ပာ်ဖီနၤဧၢ လီၤတဲာ်လၢတၢ်ပာ်ဖီန့ၣ် အိၣ်ဘၣ်န့ၣ် ဖဲန့ၣ်ကစၢၢ်ပာ်လိၤန့ၣ် ဖဲန့ၣ်တၢ်လီၢ်ဒီးတမ့ၢ်လၢအဘံၣ်လီၤထီတန့ၢ်တဘၣ်, လီၤတလ့ၣ်ဖဲနီၣ်တခါန့ၣ် ကျိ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 ဘျီ လီၤတဲာ်လၢ ထံဖိကျိဖဲန့ၣ်တဘိန့ၣ်အပူၤန့ၣ်, ပှၤထံဖိကျိတဘိတမ့ၢ်လၢအယီၤထဲန့ၣ်တဲမးနၤဧၢ, ဝ့ၢ် တၢ်ဝဲန့ၣ် အဝဲကၠီၣ်ထံမၤသးနၤဧၢ, ဝဲအဝဲဂဲၤဆၢထၢၣ်န့ၣ် ထံကျိတၢ်လီၢ်တတီၤန့ၣ် အဝဲဒိးလီၤ တၢ်ကတုၤအီၤဖဲယီၢ်ဒ့နၤ, ဝ့ၢ်ဂဲၤဆၢထၢၣ် ကွၢ်တၢ်ခိၣ်တၢ်ဃၢၤန့ၣ် မ့ၢ်ဘၣ်ဃးလၢပှၢ်တဘ့ၣ်ဒီး တဒ်သိးလၢကွၢ်မုၢ်အဝဲဟဲယီၢ်လီၤဝဲဒၣ် လၢမီၤနဲၣ်တတီၤန့ၣ်ဘၣ်. တၢ်မၤကဒါသးမဲာ်သၣ်ဟီဧါ, ဘျီကိးကၠီဝဲမီၤနဲၣ် လူၤကိးမၤနဲၣ်နၤဧၢ, တၢ်မၤဝဲယုၢ် တၢ်တသီၣ်တၢ်တသဲ တဘျီန့ၣ် အဝဲဟဲက့ၤထီၣ်လၢခိခိၣ်နၤ, ဟဲက့ၤထီၣ်လၢခိခိၣ်န့ၣ် တၢ်တဲပှၢ်တပျုာ်လီၤလူၤတပျုာ်လီၤန့ၣ် ဆဲးကွၢ်ဝဲထၢၣ်ပူၤမနၤပူၤန့ၣ် ထၢၣ်ဖိမီၤဖိတၢ်ဖိတၢ်လံၤဒ်အိၣ်လၢပှဲၤ အတၢ်တလီၤတဲာ်နီတကၠိကၠိဘၣ်နၤဧၢ, ဒီးအဝဲလီၤကမၢကမၣ်ယၤဒီး ကွၢ်လီၤဘၣ်လီၢ်ခံတဘျီဒီး ပှၤတဂၤန့ၣ် လီၤဃာ်ဝဲအီၤတကျီၢ်ဃီ, ဒီးမကၠီမကၠါဒီးလီၤဃာ်လၢဟဲလီၤတဲာ်လၢတၢ်ဖၢခိၣ်တခါဖဲလဲၣ်နၤတၢ် ကွၢ်တၢ်ခိၣ်တၢ်ဃၢၤဒီး တထံၣ်ပှၤကူပှၤကညီနီတဂၤ, တဘျီဝဲဟးလူၤဃုဝဲမီၤနဲၣ်န့ၣ် ခဲခဲန့ၣ် တၢ်တဲဒုးမုၢ်လီၤလၢကစၢၢ်ချၢလံ, ကဘၣ်လၢလူၤဆ့မၤဆ့အိၣ်ဒီးက့ၤလၢမုၢ်ကဟါတုၤလီၤနၤဧၢ, တၢ်ဟးဝံၤန့ၣ် ဟးလူၤဃုဝဲဝဲတၢ်ခိၣ်တၢ်ဃၢၤန့ၣ် တၢ်မုၢ်တချုးမုၢ်ဟါန့ၣ် ကွၢ်ကၠိဝဲလၢ အယံၤန့ၣ် ကစၢၢ်န့ၣ်အိၣ်ဒၣ်တလူတလူ, ကစၢၢ်ဖိတအိၣ် ကစၢၢ်ဖးဒိၣ်တအိၣ်နၤ ပှၢ်ဟးလူၤစၢ် လူၤစၢ်လူၤစၢ်န့ၣ် ပှၢ်လူၤစၢ်တကဲလူၤစၢ်တကီလီၤန့ၣ် ပှၢ်တဖျၢၣ်ဘိန့ၣ် မုၢ်ဟါတုၤန့ၣ်အီၤနၤ, ပှၢ်တုၤလၢမုၢ်ဟါတုၤန့ၣ် ဃုပာ်ဝဲသ့ၣ်မုၢ်ဝၣ်ဘိန့ၣ် ဟဲက့ၤစၢၤပာ်ပူထီၣ် ဟဲက့ၤစၢၤပာ်ပူထီၣ်နၤဧၢ, အဝဲကွၢ်တၢ်ဖဲတၢ်လီၢ်လီၤပျီဖဲန့ၣ်တကွဲးန့ၣ် ပကတဲမး ဒ်သိးလၢမ့ၢ်မၤခဲထီၣ်မ့ၣ်အူမ့ၢ်ဒိၣ်ဒီး ဒ်သိးလၢပှၤမ့ၢ်ဃ့ထီၣ်ဟးလီၤ မ့တမ့ၢ်အမီၤနဲၣ်မ့ၢ်ထံၣ်မ့ၣ်အူကဲၤဒီး မ့ၢ်တၢ်ကဟဲလၢအအိၣ်က့န့ၣ်ဧါ မၤကဲထီၣ်မ့ၣ်အူဖဲန့ၣ်တပူၤ, တဘျီန့ၣ်ကစၢ်န့ၣ်ဆိဝဲဒၣ်မ့ၣ်အူဖးဆါန့ၣ်, ဆိထီၣ်မ့ၣ်အူဖဲန့ၣ်ဖးဆါဖဲန့ၣ်တဖျၢၣ်ပူၤန့ၣ် ကစၢ်န့ၣ်ဆ့ၣ်နီၤအါထိၣ်လံ, ဘူၣ်တၢ်ဘါတၢ်ဝံၤန့ၣ်ဆ့ၣ်နီၤအါထိၣ်, ဆ့ၣ်နီၤအါထိၣ်န့ၣ် တၢ်ဆၢကတီၢ်န့ၣ်လဲၤတရံးအသး, တနၣ်ရံၣ်ဘၣ်တနၣ်ရံၣ်, တနၣ်ရံၣ်ဘၣ်တနၣ်ရံၣ်နၤဧၢ ပတုၤလၢ 9 နၣ်ရံၣ်လီၤဒီး ဆ့ၣ်နီၤအါထိၣ်ဝံၤ, ဆ့ၣ်နီၤအါထိၣ်ဝံၤဒီး ဆိကမိၣ်သးလၢတီၢ်လိာ်သးဒီး ကမံယလီၤနၤ ခိးကွၢ်ဒီးလၢခဲမုၢ်ဆ့ၣ်တဂီၤဒီး ကဟးလူၤဃုဒီးမီၤနဲၣ်ထံၣ် ဟးလူၤဖျိးဒီးမီၤနဲၣ်ယဲဒ်ကဲထီၣ်ပှဲၤဘၣ်နၤဧၢ, ဘၣ်ဆၣ်သနာ်က့န့ၣ် တၢ်တဲဝဲဒၣ် တချုးလၢအဝဲတီၢ်လီၤမံအီၤန့ၣ် အဝဲမဲာ်သၣ်ချံန့ၣ် လဲၤချ့ဘၣ်လၢတၢ်မဲာ်ညါလၢတကပၤန့ၣ် အိၣ်ဒီးတၢ်လူၤဖဲန့ၣ်တလူၤနၤဧၢ, လၢတၢ်လူၤပျိခိၣ်န့ၣ် မ့ၣ်အူကဲၤညါဂီၤဂီၤနၤ တၢ်ဟဲဝံၤကွၢ်ကၠူၣ်လီၤလၢတၢ်လူၤပျိခိၣ်န့ၣ် မံၤမတဂၤဟးလၢမုၢ်နၤတၢ်ခံးရၤလဲၣ်, မ့ၣ်အူကဲၤညါဂီၤဂီၤ ပံလ့လ့ ပံလ့လ့နၤ, ကဘၣ်ဒီးမီၤနဲၣ်မၤကဲမ့ၣ်အူဧါ, မ့တမ့ၢ်ဒီးပှၤဒူဖိတဝီဖိဟးဒီးတကၠိၣ်ကၠိၣ်ဝါနၤ, ကလဲၤကွၢ်ကၠူၣ်ညါတဘျီဖိဧဲ, တဘျီန့ၣ် ထူဖးသးမဲာ်တဖျၢၣ်ဖိဒီး ဖးပျဲၢ်ကဲထီၣ်ဘီသိၣ်ဖးဒိၣ်ဒုးပြံဘၣ် ကဲထီၣ်ဘီသိၣ်ဖးဒိၣ်န့ၣ် ဖးပျဲၢ်ညိထီၣ်ဖဲတၢ်ခံးကျါန့ၣ် လွဲၢ်ကံၣ်နၤဧၢ, တၢ်ဝဲကဲထီၣ်ဘီသိၣ်ဝံၤနၤယဲန့ၣ် တၢ်ခံးကျါန့ၣ်ကသ့ၣ်တၢ်ဂ့ၢ်ကီတအိၣ်ဘၣ် လဲၤလူၤပျီဝဲ ဖဲမ့ၣ်အူတခါန့ၣ် တဘျီန့ၣ် အဝဲလဲၤလဲၤထီၣ်လၢတၢ်လူၤဖိဝဲန့ၣ်တလူၤလီၤန့ၣ် တၢ်လူၤပျိခိၣ်ဒ့န့ၣ် ကပၤန့ၣ်ပညွံလွဲၢ်ဒီးဆူမဲာ်ညါန့ၣ် ဘၣ်ဖးယံၤနၤဧၢ, မ့ၣ်အူတခါန့ၣ် အတၢ်လဲၤယံာ်ထီၣ် ယံာ်ထီၣ်နၤဧၢ, တၢ်ဟဲဝံၤန့ၣ် လဲၤပျီခံတဘိတယံၤ တဘိတယံၤနၤဧၢ, အဝဲလွဲၢ်တလွဲၢ် လွဲၢ်တလွဲၢ် ဒီးမ့ၣ်အူဖးဆါတခါဒီး ကလဲၤတုၤက့ၤတုၤညါဖဲလဲၣ်, ကွၢ်ကၠိလၢယံၤဒီး မ့ၢ်အမိၢ်လံၤမိၢ်ပှၢ်ကၠီလီၤ မ့ၢ်ပှၤကူပှၤကညီဧါ, ကွၢ်တယၤတဘၣ်ဘၣ်စ့နၤ, လဲၤပျီဖဲန့ၣ် က့န့ၣ်ကဘၣ်ဒီးတၢ်ကသွံလီၤကဒၢဒၢ ကဒၢဒၢနၤဧၢ, အဝဲလဲၤ လဲၤလဲၤလဲၤတုၤလၢလၢ တၢ်လီၢ်လီၤပျီမ့ၢ်န့ၣ် တကွဲးတၢ်ခိၣ်တၢ်ဃၢၤန့ၣ် ပှၢ်နီၢ်ညါဒ်သိးလၢမုၢ်ဆါခီဒုးဘၣ်ဒီး နကွၢ်နကိၣ်ညါလါတုၤ ဒီးနီၢ်ကစၢ်မနၤကစၢ်နၤ ပှၢ်တၢ်လီၢ်တၢ်ကျဲတီၤန့ၣ် စူၢ်ခ့ဒ်စ့တံၢ်နၤဒၣ် ကွဲးတပဲာ်ယဲ လဲၤတုၤလီၤဖဲန့ၣ်ဒီး မ့ၣ်အူတဖျၢၣ်န့ၣ်တၢ်လီၤမး တဘျီန့ၣ် တၢ်ဟဲဝ့ၢ်န့ၣ် အိၣ်လၢဘီသိၣ်ပူၤယဲနီၤဒီး ဆၢထၢၣ်ကွၢ်တၢ်ဃဲဃဲ ပျၢ်ဖိန့ၣ် မ့ၣ်အူလၢတၢ်မညါန့ၣ် တၢ်လဲၤပီဒီးလံန့ၣ် ကပီဒီးဖဲန့ၣ် ပံလ့ ပံလ့ တၢ်ဟဲဝ့ၢ်န့ၣ်လဲၤလူၤပျၢ်ဒီးလံ အတၢ်လဲၤလူၤလဲၤလူၤတဖျၢၣ်ဖိန့ၣ် လဲၤတုၤဒီးလၢလ့ဖးဒိၣ်တဖျၢၣ်နၤ တၢ်လူဖးဒိၣ်တဖျၢၣ် လ့ဖးဒိၣ်တဖျၢၣ်န့ၣ် အိၣ်ဒီးပူၤဖးလဲၢ်တဆူနၤဧၢ တၢ်ဟဲဝ့ၢ်ကွၢ်ထီၣ်ဒီး မ့ၣ်အူတၢ်ကပီၤခီန့ၣ် တၢ်လဲၤလီၤမၢ်ဖဲလ့တဖျၢၣ်န့ၣ်အကိာ်ပူၤန့ၣ် တဘျီန့ၣ် တၢ်ဟဲဝ့ၢ်န့ၣ်လဲၤထီၣ်တကိးကိး တကိးကိး ထီၣ်တုၤဖဲလ့ကိာ်ပူၤန့ၣ် ကွၢ်လ့တဖျၢၣ်ဒီး အကိာ်ပူၤဘၣ်ဒီးကဖးယီၤညါနၤ တဘျီတၢ်ဟဲဝ့ၢ်န့ၣ်လဲၤလီၤနၤ လဲၤလီၤ လဲၤလီၤလဲၤလီၤန့ၣ် ပှၤဖဲန့ၣ်တဖျၢၣ်ဖိန့ၣ် လၢလ့ကိာ်ပူၤန့ၣ် အဲၣ်ဒိးသိးထံကျိဟဲလီၤယွၤကဒီးတဘိယဲနၤ ထံကျိတဘိန့ၣ် တၢ်တဲဝဲဒၣ်အတၢ်ဒ်သိးလၢထံကျိ ထံကျိထံချီကလၤထီၣ်တကြီယဲနၤ အ့ဟ့ တၢ်ဟဲဝ့ၢ်ကွၢ်ထီၣ်ဝဲတၢ်လီၢ်တၢ်ကျဲဟဲလီၤကမၢကမၣ်ယဲနၤ တဘျီန့ၣ် အဝဲညိကပၤဝဲဆဲး ညိကပၤဆဲးန့ၣ်လဲၤဒီးဆူညါနၤ လဲၤနၤတၢ်တဲဝဲလ့ပူၤန့ၣ် လဲၤက့ၢ်က့ၢ်ကူကူ က့ၢ်က့ၢ်ကူကူ လ့ပူၤဒုးတမ့ၢ်လ့ပူၤဖိသၣ်ဘၣ် လ့ပူၤဖးလဲၢ်ကွၢ်ကွၢ်ယဲန့ၣ်နၤ တဘျီန့ၣ်ဝဲလဲၤ လဲၤလဲၤန့ၣ် လဲၤတုၤလၢလ့ခံဒးန့ၣ် တၢ်ကပြုၢ်ကပြီၤနၤ တၢ်တဲဝဲဒၣ် တၢ်ဟဲဝ့ၢ်န့ၣ်လဲၤထံၣ်ဝဲတၢ်လီၢ်တတီၤန့ၣ် တၢ်ထူးတၢ်တီၤလဲၤလဲၤနၤ မ့ၢ်ဘၣ်ဃးလၢထံဖှံထူထံဖှံစ့ ပသ့ၣ်ထူပသ့ၣ်စ့ နၢ်ဒ့ထူနၢ်ဒ့စ့ ပှ့ၤတၢ်ထူးတၢ်တီၤန့ၣ် ပူထီၣ်ရၤလီၤဖဲန့ၣ်န့ၣ် နကွၢ်ဒီး တစှၤဘၣ်နၤ ဝဲတၢ်ဟဲဝ့ၢ်ဒီးတထံၣ်ဘၣ်တၢ်ထူးတၢ်တီၤလၢအအါဂီၢ်ဂီၢ်ကဲနီတဘျီဘၣ် တၢ်မၤတမ့ၢ်လၢသူၣ်လီသးကွံအီၤမး တၢ်မၤလီၤကမၢကမၣ်အံၤန့ၣ် ဆၢထၢၣ်ကွၢ်တၢ်တၢ်တူၢ်ကျါနၤ ကွၢ်ကွၢ်ကွၢ်ဖဲန့ၣ် အံၤဖိန့ၣ်လၢတၢ်နၢထံန့ၣ် အိၣ်ဒီးလ့ပူၤန့ၣ် တၢ်တဲဆဲးဖးဒ့သးဖဲန့ၣ် အိၣ်လၢန့ၣ်ဆူလဲၣ်ဆူနၤ တဖျၢၣ်ဖိန့ၣ် တၢ်တဲတၢ်ဘျိသီၣ်ညါရဲၣ်ရဲၣ်ဒၣ် တၢ်ဟဲဝ့ၢ်န့ၣ်ကွၢ်ဃီၤဃဲဃဲ ပြုၢ်ကလၤဟဲက့ၤ တဲဖဲလ့ပူၤတပိၤန့ၣ် ထံၣ်ဝဲတၢ်တဘိန့ၣ်ဘျိထံဒုး မ့ၢ်ကီၢ်ကစၢ်မနၤကစၢ်သ့ၣ်ညါဘၣ် ဂုၢ်တဘိတမ့ၢ်ဂုၢ်ဖိသၣ်ဘၣ် မ့ၢ်အါထီၣ်ကိာ်ပူၤလၢစ့ၢ်ဘၣ်ဒီး မ့ၢ်ယုၢ်တၢ်ဟဲဝ့ၤဒီးတမီဃီလၢာ်နၤ ဂုၢ်တဘိန့ၣ်ဂုၢ်ဖးဒိၣ်ကံ ကနဲနကွၢ်လၢအကဘျံးန့ၣ် တၢ်ဝဲတကဘျံးတကဘျံးန့ၣ် နဲဘိဘိကဒီးဘၣ်ဒီးပျၢ်ညါဒီး တပြံဘၣ်န့ၣ် အကဘျံးဒီးထူကပီၤစ့ကပီၤန့ၣ် ဘၣ်ဒီးဖဲဂုၢ်တဘိန့ၣ် အကဘျံးန့ၣ် လဲၤညါတကြ့းတကြ့းလါစှံဝဲနၤ ဖျၢၣ်ဖိန့ၣ် အတၢ်ဟဲဂီၤထီၣ်ခိၣ်သၣ်ဃံလံ ဝ့ၢ်ဂီၤထီၣ်ခိၣ်သၣ်ဃံန့ၣ် ဝ့ၢ်တၢ်ဟဲဝ့ၢ်ဖုမၤဆၢဖုနၤ ဝ့ၢ်ကွၢ်တၢ်တဲဂုၢ်တဘိန့ၣ် မဲာ်သၣ်ချုးမၤညါလါစှံလၢ်ဒီး လၢအခိၣ်တဒိပှၢ်န့ၣ် အိၣ်ဒီးအနၢၤနၤ နၢၤဟဲခိၣ်ကၠူဟဲထီၣ်ဃ့န့ၣ် တဘိအိၣ်ညါဂီၤကၠီလၢ် ဒ်သိးမ့ၣ်အူအ့ၣ်န့ၣ် တၢ်ဟဲဝ့ၢ်ကွၢ်ဃဲဃဲ သးထံၣ်တၢ်ကပီၤမုၢ်တခါန့ၣ် ဘၣ်ဒီးဂုၢ်တဘိစီၤပၤဧါ မ့ၢ်ပယိၤဧါ မ့ၢ်ဂုၢ်ဖးဒိၣ်ဧါ တယာ်က့ၤတဘၣ်လၢၤကွၢ် တၢ်အီၣ်ပီအီၣ်ပီအီၣ်ရီၤအီၣ်ရီၤကဲန့ၣ် တဘျီန့ၣ်ဂုၢ်ဖးဒိၣ်ဘိန့ၣ် ဟဲလိၣ်ဖျါထီၣ်သးလၢန့ၣ် ဟဲကျိၤလီၤဝဲဖဲထူကတံၤစ့ကတံၤဒီးတၢ်ထူးတၢ်တီၤန့ၣ် ဝဲဃာ်ဝးဝးဒ်သိးဒီး တအဲၣ်ဒိးမၢလၢပှၤဒူဖိသဝီဖိပှၤလၢတၢ်ချၢန့ၣ် ဟဲဟံးအတၢ်ထူးတၢ်တီၤမး ဖျၢၣ်ပူၤန့ၣ် တကၠီၤထီၣ်ကီးဒ်န့ၣ် လၢတၢ်ဖးဖီလ့တဒီကၠိၢ်ပှၤန့ၣ် တၢ်ဟဲဝ့ၢ်ကွၢ်ထီၣ်တၢ်မဲာ်သၣ်ချံကျိၤ ဂုၢ်တဘိန့ၣ် အတၢ်မၤ အတၢ်လ့အပျဲၢ်ညါပျဲၢ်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 နၤ ဝ့ၢ် တဘျီန့ၣ်တၢ်တွဲန့ၣ် တၢ်အါထီၣ်ကူပူၤဖးလဲၢ်န့ၣ် တၢ်ဖျးလီၤတၢ်ဟဲဝ့ၢ်ဒ် လၢဖျးတၢ်ဟဲဝ့ၢ်ညီန့ၣ် တၢ်ဟဲဝ့ၢ်န့ၣ်ညီတဖိညါတၢ်ကတီၢ်ထဲပရိ ဝ့ၢ် ညီတဖိလၢတၢ်ကတီၢ်ထဲပူၤန့ၣ် တၢ်တွဲဂုၢ်တဘိန့ၣ် ပှၤကိးပသူပျၢ်ဒီးန့ၣ် ကလံၤဟဲသီၣ်ဂီၤဟဲနၤဖဲတၢ်ကိးပူၤန့ၣ် ဝ့ၢ်တၢ်ဟဲဝ့ၢ်ဒ်မၤပ့ၢ်လၢၤဘၣ် တၢ်ဒုးဒုး ပှၤကၠီဆူနၤ တၢ်တဘိအံၤဒုး ဝဲဂုၢ်စီၤပၤပယိၤစီၤပၤတဲတဘၣ်ဘၣ် တဖိန့ၣ် တၢ်ဟဲလူၤတဖိတၢ်ဘျိထံန့ၣ် ဝ့ၢ်ချ့သဒ့နၤ တၢ်ဟဲဝံၤန့ၣ် ဟဲက့ၤစံၣ်ဒီးက့ၤစံၣ် ဟဲက့ၤစံၣ်ဒီးနၤ ဒွးလၢကဟဲက့ၤထီၣ်စံၣ်လၢလ့ချၢနၤ ပှၤဖဲန့ၣ် တၢ်တွဲဂုၢ်တဘိန့ၣ် လူၤဖျးလဲၤလိာ် တၢ်ဟဲဝံၤန့ၣ် ညိလဲၤထံၣ်လဲၤထံၣ်နၤ ဝဲဒီးဖျဲးထီၣ်ယဲနၤ တၢ်ဟဲဝံၤန့ၣ် ဂုၢ်ဖးဒိၣ်ပယိၤတဘိနၤဒ်တဲတဘၣ်လၢၤဘၣ် ဖျးဝဲဒၣ်န့ၣ် တဘၣ်နီတထံၣ်ဘၣ်နၤ ဖဲဖျးလီၤဝဲလီၢ်န့ၣ် တၢ်တဲဝဲဒၣ် လ့ကပၤလၢကပၤဒ်ပိာ်က့ညါဖဲန့ၣ် တကွၢ်ဒီးဂ့ၤ လူၤတလူၤ လူၤတလူၤ ဘျီညါ ဖူ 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 ပှၤဘျိၣ်တဖျဲၣ်က့ၤမး တၢ်ဟဲဝံၤဟဲက့ၤ ဟဲက့ၤတုၤလၢထံကျိဖဲဒ်သိးထံချီကလၤထီၣ်န့ၣ် တၢ်မ့မ့ၢ်ဒ်သိးနၤပှၤကညီမုၢ်ဆ့ၣ်မုၢ်ဂီၤဒီး နညိဒီးစ့ၢ်ဒီး ကပျးယၤဒီး ပှၤကညီညိမ့ၢ်တထီဒီး နညိတဝၤဘၣ်. တၢ်မၤတၢ်ဟဲဝံၤဒီး အိၣ်ဒၣ်လၢဘီသိၣ်ပူၤယဲန့ၣ်လၢ အဝဲညိဝဲကပၤလီၤမး ညိကပၤက့ၤဝဲဒၣ်ဘၣ်ဃးလၢ ထံကျိကလၤထီၣ်တဘိန့ၣ် ညိကပၤဝဲဝံၤလီၤဒီး ပှၤ ဂုၢ်ဖးဒိၣ်အပယိၤတဘိန့ၣ် ဟဲဘျိၣ်တုၤလီၤန့ၣ် အတၢ်ပတုာ်ညါပရူ တကၠီၤထီၣ်ကီးညါတဖုဘၣ်နၤ. တဘျီန့ၣ် တၢ်ဟဲဝံၤကွၢ်ထီၣ်ဃဲဘျီန့ၣ် တၢ်ဟဲဝံၤန့ၣ် ထိၣ်လီၤကဲထီၣ်က့ၤသးလၢပှၤကညီန့ၣ် ပှၤဂုၢ်တဘိန့ၣ် အတၢ်ကွၢ်လီၤဒ်န့ၣ် ပှၤတၢ်မဲာ်သီၣ်မးဟ့ယိၤ အတၢ်ကဖျါလီၤနၤ. တၢ်ဟဲဝံၤန့ၣ် အဝဲတယါထီၣ်အစုန့ၣ် အစုညါသးန့ၣ် ကဲ တၢ်တဲအီၤ ဂုၢ်ကၢ်စီၤပၤဧၢ, မ့ၢ်ပယီၤဒ်သးတသ့ၣ်ညါဘၣ်. အအံၤဒုးဝံသးစူၤလီၤ တဲဝဲဒၣ် တဘၣ်လိၣ်ဖျးသးဒံးတဂ့ၤ, သးကတဲပၠးနၤတၢ်ဂ့ၢ်တၢ်ကျိၤ တဲဝဲဒၣ်. တဘျီန့ၣ်ဂုၢ်တဘိန့ၣ် အတၢ်ကွၢ်တၢ်ကလံၤကျါ ကလံၤကျါနၤ တဖျၢၣ်ဖိန့ၣ် ဂုၢ်တဘိန့ၣ် အတၢ်ထိၣ်လီၤကဲထီၣ်က့ၤသးလၢပှၤကညီ, ထိၣ်လီၤကဲသးလၢပှၤကညီန့ၣ် တၢ်သိးဝဲဒၣ်ဆ့ကူဆ့ကၤန့ၣ် ဒ်သိးဂုၢ်ကဘျံးမနုၤကဘျံး အိၣ်ညါလါကဂံၢ် ဒ်သိးကိၣ်မံၣ်အကဘျံးကန့ၣ်နၤ တကြ့ၢ်တကြ့ၢ်တကြ့ၢ်, တၢ်မၤကွၢ်လၢမဲာ်သၣ်မဲာ်နါဒီး တၢ်တဂၤဒီးအတၢ်ဒိၣ်ပိာ်ခွါဒီးဖးဟါညါနၤ, အမဲာ်သၣ်မဲာ်နါနီၢ်ခိက့ၢ်ဂီၤဒီးတၢ်သူတၢ်သိးဒီးန့ၣ် အတၢ်န့ၣ်ကလီကးလၢနးစတဲတကၠိၣ်ကၠိၣ်ယဲနၤ အတၢ်ကွၢ်ဝဲဒၣ်တၢ်ဟဲဝံန့ၣ်အိၣ်မုာ်တဟၢ, တၢ်ဟဲဝံန့ၣ်တၢ်တဲန့ၣ် ကဲ ဂုၢ်ဖးဒိၣ်ကၢ်စီၤပၤဧၢ, ဝံသးစူၤလီၤ တဲဝဲဒၣ် သးဝဲဒၣ်ပှၤကိးသးမံၤလၢတၢ်ဟဲဝံ တၢ်ဟဲဝံ, သးဝဲဒၣ်န့ၣ် တမ့ၢ်လၢသးဟဲဒၣ်တၢ်လီၢ်တၢ်ကျဲဒီး တမ့ၢ်လၢသးဟဲအဲၣ်ဒိးလီကီတၢ်ထူးတၢ်တီၤ ကျိၣ်ဖိစ့ဖိထူဖိလွဲဖိသ့ၣ်တဖၣ်န့ၣ်တမ့ၢ်ဘၣ်. သးဝဲဒၣ်န့ၣ် သးဟဲဖၠးကမၣ်ဘၣ်ဖဲတၢ်လီၢ်တၢ်ကျဲလီၤ. သးထံၣ်လၢမုၢ်ကပီၤအဃိဒီးသးဟဲလီၤ. သးဟဲဒၣ်ဒီးသးမိၢ်နဲၣ်တပၤ တဲဝဲဒၣ်, သးမိၢ်နဲၣ်တပၤန့ၣ် သးလီၤဖးဒီးအီၤဒီးသးဟးဃုဒီးဃုတဘၣ်လၢၤဘၣ်, ထံၣ်လၢမုၢ်နၤတၢ်ခံးဒီးတၢ်မုၢ်ကပီၤမနၤကပီၤဒီး သးဟဲလူၤပၠးတၢ်ကပီၤအခံလီၤ. သးတလီကီတၢ်ထူးတၢ်တီၤဘၣ် တၢ်တဲအီၤ. တၢ်ပိာ်ခွါန့ၣ်ကွၢ်ဃီၤခဲကဲ မ့ၢ်ဧါ တၢ်တဲအီၤတၢ်လံၤ, ပှၤတၢ်ညၣ်ဘိလီၤနၤ တၢ်မၤတၢ်ကိးဒီးလၢတၢ်လံၤနၤ, မ့ၢ်ဧါ တၢ်တဲအီၤတၢ်လံၤ, နၤဒ်နကဲထီၣ်ဘီသိၣ်ဝံၤ နထိၣ်လီၤကဲသးဘီသိၣ်သ့ယဲဒ် နၤနၤဘၣ်သ့ဧါ တၢ်တဲအီၤ. နၤအီၣ်သ့လီၤ တဲဝဲဒၣ် သးဟဲဝဲဒၣ်န့ၣ် တမ့ၢ်လၢသးဟဲဃုတၢ်ထူးတၢ်တီၤ သးလိၣ်ဘၣ်ကျိၣ်ဖိစ့ဖိတမ့ၢ်ဘၣ်, သးဟဲပၠးသးမိၢ်နဲၣ်ခံလၢအတၢ်တီထွဲ, တမ့ၢ်ဟဲလီၤတုၤဖဲပူဟါပူၤဒီး သးလီၤဖးဒီးသးဖုမိၢ်နဲၣ်တပၤန့ၣ်ဒီး အလဲၤက့ၤဖဲလဲၣ်လဲၤက့ၤဖဲလဲၣ်တယၤတဘၣ်လၢၤဘၣ်. သးဟဲဘၣ်တၢ်ထူးတၢ်တီၤဒီး တမ့ၢ်လၢသးသူၣ်အိၣ်သးအိၣ်ဘၣ်, သးဟဲဘၣ်ဖုးဘၣ်ပျီၢ်တၢ်လီၤ တၢ်တဲအီၤ သးကတဲညီနၤဒိၣ်လိၤလီၤ, နတၢ်ထူးတၢ်တီၤဒီးသးတလီၤကီဘၣ် တဲဝဲဒၣ်. တဘျီန့ၣ် တၢ်ပိာ်ခွါန့ၣ်ကျဲၤကျးခိၣ်ကျဲၤ ကျဲၤကျဲၤယၤဖိလီၤန့ၣ် ကွၢ်ကွၢ် မ့ၢ်ဘၣ်ဃးလၢနတၢ်တဲ နတၢ်ပိာ်တၢ်တဲဒီးနတၢ်မဲာ်ချံကွၢ်တၢ်ဒီး နဖျါလီၤဂာ်ဒ်သိး ပှၤလၢသူၣ်ဘျၢသးဘျၢလီၤမၢ်. ကဲမ့မ့ၢ်ဒ်န့ၣ် သးကနာ်အီၤနၤဒၣ်ဝဲ, ဘၣ်ဆၣ်သနာ်က့န့ၣ် တၢ်လီၢ်တၢ်ကျဲတၢ်လီၢ်သ့ၣ်တဖၣ်န့ၣ် ပှၤဟဲတတုၤက့ၤတတုၤဘၣ် တၢ်တဲအီၤ. ပှၤလၢဟဲက့ၤတုၤက့ၤ ဟဲမ့ၢ်တုၤက့ၤမ့ၢ်တုၤန့ၣ် ကဘၣ်မ့ၢ်ဒၣ်လၢပှၤဘူၣ်အိၣ်ပှၤတီအိၣ်, ဘၣ်သ့ၣ်သ့ၣ်နၤဒီး ဘၣ်ဒီးတမ့ၢ်လၢပှၤကညီကလီကလးဘၣ်, နတၢ်ဂ့ၤတၢ်ဝါဒီးဘၣ်ဒီးကဘၣ်ပာ်တၢ်တမံၤမံၤဒီး တၢ်တဲအီၤပှၤဂုၢ်ကၢ်စီၤပၤဧၢ, သးဝဲဒၣ်သးတၢ်ဂ့ၤတၢ်ဝါဒီးလီၤတိၢ်လီၤဆီဒီးတအိၣ်ဘၣ်, အိၣ်ဒၣ်ဖဲဖံးအါတယါတၢ်ဂ့ၤတၢ်ဝါ, ဒ်သိးဟးပျးဒၣ်သးမိၢ်နဲၣ်ခံ သးမိၢ်နဲၣ်ဒီးဟ့ၣ်လီၤသးသ့ၣ်လး ထုကဖၣ်သးမဲာ်တၢ်အိၣ်ဒၣ်တၢ်သ့ၣ်တဖၣ်န့ၣ်လီၤ. အိၣ်ဂၤဒီးလီၤတိၢ်လီၤဆီတအိၣ်ဘၣ်, ဒီးဝံသးစူၤလီၤ သးဟဲကမၣ်ဘၣ်လၢနတၢ်ထူးတၢ်တီၤတၢ်လီၢ်တၢ်ကျဲန့ၣ် ကဲ, ဂုၢ်တဘိကစၢ်နာ်က့သ့ၣ်တၢ်တဲအီၤတလိၣ်ဘၣ်, သးတပာ်ဒ့ၣ်ပာ်ကမၣ်နၤလၢၤဘၣ်. သးဟဲထီၣ်ဝဲဒၣ်န့ၣ် နီၢ်ကီၢ်န့ၣ် သးခူသးဝ့ၢ်န့ၣ်အိၣ်ဒၣ်လၢထံလာ်န့ၣ်, တၢ်မၤသးဟဲစၢ်ကွၢ်ဝဲဒၣ်သးတၢ်ထူးတၢ်တီၤန့ၣ်, တၢ်တဲဝဲဒၣ်တပျၢ် တပျၢ်တပျၢ်လီၤ. အဃိန့ၣ်ဒီး ကဲ, က့ၤထွဲဒၣ်က့ၤဖဲတၢ်လီၢ်တၢ်ကျဲဝဲအံၤ, တၢ်မၤဒ်န့ၣ် နတဘၣ်လိၣ်တဲပျးပှၤကညီနီတဂၤတဂ့ၤလၢလ့တဖျၢၣ်န့ၣ်အိၣ်ဒီးတၢ်ထူးတၢ်တီၤ တၢ်တဲအီၤ, နမ့ၢ်တဲပျးဒ်နသ့ၣ်စးဖီ တၢ်ဝံတၢ်တဲအီၤတလိၣ်ဘၣ်, သးတတဲပျးပှၤကညီနီတဂၤဘၣ်. တၢ်မ့ၢ်ကၢ်ဒီး မ့မ့ၢ်လၢသးမိၢ်န့ၣ်ဒီး သးတဲပျးသ့လီၤဒီး သးကတဲပျးသးမိၢ်န့ၣ်, တၢ်မ့ၢ်လၢပှၤဂုၤပှၤဂၤဒီး သးတတဲဘၣ်, သးအၢၣ်လီၤနၤ သးဆိၣ်လီၤသး တၢ်တဲအီၤ. အဝဲနံၤန့ၣ်မ့ၢ်လံမ့ၢ်လံ ကဲ မ့မ့ၢ်ဒ်န့ၣ်ဒီးတဘၣ်နီတမံၤဘၣ်, နတဲပျးနမိၢ်န့ၣ်တဂၤသ့လီၤ. မ့ၢ်လၢပှၤဂုၤပှၤဂၤဒီး တဘၣ်လိၣ်တဲပျးတဂၤ တၢ်တဲအီၤ. သးတတဲပျးဘၣ်တဲဝဲ, တမံၤမ့ၢ်ဒီးသးက့ၤသ့လံဧါ တၢ်တဲအီၤ. နက့ၤသ့လံတဲဝဲဒၣ်. က့ၤသ့လီၤန့ၣ် တၢ်တဲအဂုၢ်တဘိန့ၣ် အတၢ်က့ၤဃၣ်ကလီၢ်ခံဒီး က့ၤဘျိညါပရူဝဲန့ၣ် ပှၤတၢ်ကမူၣ်လီၤမနုၤလီၤနၤ. တၢ်ဝဲန့ၣ်ထီၣ်လီၤကဲသးတဘီသိၣ်လီၤန့ၣ် ဟဲက့ၤထီၣ်ကံၣ် ဟဲက့ၤထီၣ်ကံၣ်တဖျၢၣ်ဖိန့ၣ် တုၤလၢချၢနၤ. တုၤလၢလၢချၢန့ၣ် ဟးလူၤဃုဝဲအမိၢ်န့ၣ်န့ၣ် မ့ၢ်အတၢ်ကွၢ်ဖဲလဲၣ်တတီၤလဲၣ် တတီၤလဲၣ် ဆးလီၤလီၢ်ဆးလီၤကျဲဖဲလဲၣ်ဒီးတဲတဘၣ်ဘၣ်. ဟးလူၤဃု လူၤဃုဘူးထီၣ်လၢ မုၢ်နၤခီပၤဖီ မုၢ်တကွၢ်မုၢ်တနၣ်ရံၣ်လၢ ပှၢ်ဃုဝဲတကဲလီၤက့ဘၣ် လီၤဘှံးလီၤတီၤက့လီၤ ဘၣ်မံၤဘၣ်ဂ့ၤ. ဟဲက့ၤဝဲလၢအမ့ၣ်အူပူၣ်ခီၣ်ထံးန့ၣ် ဟဲက့ၤဟဲက့ၤတုၤဖဲမ့ၣ်အူပူၣ်ခီၣ်ထံးလီၤ ကဲထီၣ်ပှၤကညီန့ၣ်. တဘျီဒုဒီး တၢ်ဘှံးတၢ်တီၤဒီးတီၢ်လိာ်သးဒီးမံဝဲန့ၣ်နၤ. မံဒီးမံ မံဒီးမံန့ၣ် မ့မ့ၢ်တဲလၢဖုၣ်န့ၣ် ပၢၢ်တုၤလၢမုၢ်ဝါထီၣ်တဂီၤန့ၣ်, မုၢ်ဝါထီၣ်တုၤလီၤဒ်န့ၣ် ပှၤ ဆိကမိၣ်ဒီးကဟးလူၤဃုဒီးမိၢ်န့ၣ်တပဲာ် တၢ်အံၤမ့ၢ်လဲၤတုၤက့ၤတုၤဒီးဖဲလဲၣ်နၤ. တဘျီန့ၣ်ဝံအီၣ်ထၢၣ်ဖိမီၤဖိမၤပ့ၤက့ၤဝဲမ့ၣ်အူဖးဆါဝံၤလီၤဒီး ပာ်ပျဲထွဲဒီးခီၣ်ဒီးဖျီကဒီးဆူညါ. တဘျီန့ၣ်လွဲလွဲကတ့ၤတၢ်ဒီးဖဲန့ၣ် 1 နၣ်ရံၣ် ကဘၣ်လၢမုၢ်ဝါထီၣ် 7 နၣ်ရံၣ် 7 နၣ်ရံၣ်ဘျဲၣ်ဘျဲၣ် ဘူးထီၣ်လၢ 8 နၣ်ရံၣ်လံ. လဲၤတလၢက့ၤအပှၢ်ဖးဒိၣ်တတီၤန့ၣ်တုၤလီၤလၢတၢ်လီၢ်လီၤပျီတကွဲးနၤ. ပှၤတုၤအတၢ်လီၢ်လီၤပျီတကွဲးန့ၣ် ပှၤနီၣ်အိၣ်မံၤအိၣ်ထီၣ်ညါလါကံနၤ တၢ်သူတၢ်သးတၢ်ဒိးတၢ်လၢ်ဒီးအီၣ်ကလုာ်ကလုာ်. တဘျီန့ၣ် အဝဲကွၢ်ကၠိတၢ်လၢ အယံၤန့ၣ် အဝဲထံၣ်ဒီးပှၤသဝီဖိတဖျၢၣ်နၤဧၢ. ပှၤတၢ်တဲပှၤသဝီဖိတဖျၢၣ်န့ၣ် တၢ်တဲနကွၢ်ကၠိလၢယံၤဒီး တၢ်လူၢ်တၢ်တြီၤန့ၣ် တၢ်တဲဒၣ် သဝီဖျၢၣ်န့ၣ် အိၣ်ဝဲဖဲတၢ်လူၢ်တၢ်တြီၤ အခၢၣ်သးတီတီန့ၣ် လွံၢ်နၢၣ်န့ၣ် တၢ်တဲဒၣ်တၢ်လူၢ်တၢ်တြီၤထီၣ်န့ၣ် တမ့ၢ်ဝဲကစၢ်အိၣ်လၢတၢ်ဒိးခိၣ်တစဲးလီၤဒီးကွၢ်ဖျါလီၤနၤဧၢ. တဘျီ တမံၤမ့ၢ်နၤမ့ၢ်သးမီၤန့ၣ်လဲၤကွၢ်ဘၣ်ဖဲပှၤသဝီဟီဧါ, ကလဲၤစၢ်ဘၣ်တထံၣ်, တဘျီလီၤဒီးလဲၤလီၤနၤ, လဲၤ လဲၤလဲၤလဲၤမ့ၢ်တဲလၢဖုန့ၣ် လဲၤတုၤဖဲပှၤသဝီခိၣ်ထီၣ်, လဲၤတုၤဒီးဖဲပှၤသဝီခိၣ်ထီၣ်န့ၣ် ပှၤသဝီတဖျၢၣ်န့ၣ် အတၢ်ကစဲကစီဂ့ၤမး, ဟံၣ်ဖးလၢ်ဟံၣ်ခီၣ်ထံးန့ၣ် တၢ်တဲဒၣ်သ့ၣ်လၣ်ဒူတဘ့ၣ်တအိၣ်ဘၣ်, ဟီၣ်ခိၣ်ကမူၣ်မနၤကမူၣ်န့ၣ် အိၣ်ညါပျီခွဲနၤဧၢ. ပှၤတ့လီၤဟံၣ်န့ၣ်တဖျၢၣ်ဖျၢၣ်ဆီရဲၣ်သးန့ၣ် ဃူဃူဖိးဖိး နကွၢ်ဒ်ပှၤ ဂ့ၤဂ့ၤမး ဃံလၤဂ့ၤမး. တဘျီတၢ်ဟဲဝံၤဒီးလဲၤလီၤဖဲဒူပူၤသဝီပူၤန့ၣ်, လဲၤဒီးဖဲဒူပူၤသဝီပူၤန့ၣ် ပှၤမ့ၢ်ဘၣ်ဃးလၢပှၤဒူဖိသဝီဖိဒီး မုၣ်ကနီၤဖိသၣ်ခွါဖဲန့ၣ်တစှၤဂၤဘၣ်. ပှၤမုၣ်န့ၣ်အိၣ်လွံၢ်ဂၤယဲၢ်ဂၤ ပိာ်ခွါအိၣ်ဃုဂၤနွံဂၤ, ထံၣ်ဒီးလၢပှၤတမှံၤတပျီၤဟဲလီၤန့ၣ် အဝဲသ့ၣ်န့ၣ် ဆၢထၢၣ်ကွၢ်တၢ်တဂၤ တဂၤတဂၤ တၢ်လီၤကမၢလီၤကမၣ်ယဲၢ်. ဒီးတၢ်ဟဲဝံၤန့ၣ် တၢ်တဲထံၣ်အမုၣ်ကနီၤဖိသၣ်ခွါသ့ၣ်ရဲၣ်အံၤ ဒိၣ်ပိာ်မုၣ်ဂ့ၤ ဒိၣ်ပိာ်ခွါဂ့ၤလဲၤလဲၤနၤ, တထံၣ်လၢလၤအၢလၤကွံနီတဂၤဘၣ်နၤဧၢ. ကွၢ်တၢ်လၢတၢ်သူတၢ်သီးဒီး ဒ်သိးပှၤကညီလၢကစၢၢ်ခိၣ်ကလိကျါန့ၣ်, တၢ်မၤတၢ်ပိာ်မုၣ်တၢ်ပိာ်ခွါသ့ၣ်တဖၣ်န့ၣ် တၢ်တဟဲတဲတကိးတၢ်နီတဂၤယဲၢ်ဘၣ်, တၢ်ဆၢထၢၣ်ကွၢ်ကလံၤကျါကလံၤကျါ, ဒီးတၢ်ဟဲဝံၤလဲၤလီၤ လဲၤဒီးယၢ်ဖိန့ၣ် လၢတၢ်ကတီၢ်ထံးန့ၣ် တၢ်ကလုၢ်သီၣ်ထီၣ်နၤဧၢ, ဝဲဖိဒိၣ်, ဝဲဖိဒိၣ်, ကွၢ်ဃီန့ၣ်ဘၣ်လၢဖါတံၢ်ရၤကိး 40 ဘျဲၣ်ဘျဲၣ်ဘိ 50 န့ၣ် တၢ်ဟဲဃီၤပြီပြီ ခီသၣ်ဃံဆူၣ်ဒုးဝါဘျၢဘိလံ, ဒီးဘျီတၢ်တဲအီၤဖိဒိၣ်, နမဲာ်သီနါသီထီၣ်လီၤနၤ တၢ်အံၤတ့ဒဲး, နကလဲၤက့ၤက့ၤဖဲလဲၣ်တၢ်တဲအီၤ ဟိလဲၤက့ၤနီၢ်ကၠိၣ်ဘၣ်တၢ်တဲအီၤ ဖါတံၢ်, ဒီးသးဆိကမိၣ်သးဒီးသးဟဲဟးဒၣ်လၢခ့ပူၤလၢပှၢ်ပူၤဒီး, သးဟးဖျိးကျဲတၢ်တဲအီၤဖါတံၢ်, ခီၣ်ထံးခီၣ်ဘိန့ၣ် သးဝဲဒၣ်, သးဟဲဒီးသးမီၤနဲၣ်တပၣ်မီၤ ပဟးတီထွဲန့ၣ်, သးဝဲဒၣ်သးမံၤဒ်ပှၤကိးသးဒီးတၢ်ဟဲဝံၤလီၤ. သးဆိကမိၣ်သးဒီးသးလီၤဖးဒီးသးမီၤနဲၣ်ဒီးသးဟးဃုလဲၤလိာ်ဃုဘၣ်ဘၣ် ဟဲတိၢ်ဘၣ်လၢနသုဒူနသုသဝီတဖျၢၣ်အံၤ, မ့ၢ်မီၤနဲၣ်ဟဲလီၤဘၣ်ဖဲတပၣ်ပၣ်ယၤ တၢ်တဲအီၤဖါတံၢ် တၢ်တသီခံသီတၢ်တတီၤညါဒီး, တထံၣ်မ့ၢ်လၢပှၤမဲာ်သီနါသီဟဲမ့ၢ် တၢ်တဲအီၤဖိဒိၣ်, ဝံသးစူၤလီၤနၤ တၢ်တဲအီၤတံၢ်တဲ, တဝဲဘၣ်နီတမံၤဘၣ် တမံၤမ့ၢ်ဒီးသးဆိကမိၣ်သးသးကဟးဃုအီၤထံမး တၢ်တဲအီၤ, ဒီးတၢ်တဲအီၤဖိဒိၣ် တမံၤမံၤတမံၤမံၤဂ့ၤဒီး, နဟဲတုၤဘၣ်လၢဖါတံၢ်ဟံၣ်ဖါတံၢ်ဃီလံ, အံၤနအီၣ်မ့ၤအီထံဝံၤလံ မုၢ်ဝါထီၣ် ခဲခဲအီၣ်ဘၣ်မ့ၤအီဘၣ်ထံတဘၣ်ဒီး, မ့ၢ်န့ၣ်မ့ၢ်တအီၣ်ဘၣ်မ့ၤအီဘၣ်ထံဘၣ်ဒီး, လဲၤအိၣ်သကိးဖါတံၢ်ဝံၤလီၤ တၢ်တဲအီၤ. တဘျီန့ၣ် အဝဲလဲၤပျးဝဲဖါတံၢ်အန့ၣ်ခံန့ၣ်, ဖါတံၢ်န့ၣ်ဟဲက့ၤဟဲက့ၤဟဲက့ၤဝဲတုၤလၢအဟံၣ်တဖျၢၣ်န့ၣ် တၢ်တဲအတၢ်ဖးဒိၣ်ဖိညါက့ၤ, ပှၤအခီၣ်ဒုးတဖုၣ်ဘၣ် အခီၣ်ထံးလၢဟံၣ်ဖးလၢ်န့ၣ်ပျီခွ့, တၢ်မၤဟံၣ်ဖးလၢ်န့ၣ် တၢ်တဲဒၣ် ပှၤပာ်တၢ်လီၢ်ဆ့ၣ်နီၤ, ပှၤထဲန့ၣ်ဒီးကတ့ၢ်ဒ်သိးလၢဝၣ်မနုၤန့ၣ် ပှၤ လၢဟံၣ်မဲာ်ညါန့ၣ် အိၣ်ဒီးတၢ်ပိာ်မုၣ်ခံဂၤ က့ၤဝဲဘူးထီၣ်ဘူးထီၣ်ကဲတၢ်တဲအီၤဖိဒိၣ်, လၢန့ၣ်တဂၤန့ၣ် ကဲဒၣ်သးမါတဝဲဒၣ် ကဲနမုၢ်ဂၤနီၤ, လၢနဂၤန့ၣ် သးဖိမုၣ်တၢ်တဲအီၤ မုၣ်ကနီၤလၢသးဖိမုၣ်တဂၤန့ၣ်, က့ၤလီၤတုၤဘျီဒီး ဒီးအမါကွၢ်ထီၣ်ဖျီတၢ်တဲအီၤ ပှၤဖုပှၢ် ဟဲက့ၤကွဲမတဂၤလီၤ, အဖိဒိၣ်တဂၤတၢ်ဟးဖျိးကျဲ, အတၢ်ဟဲဒၣ်ဒီးမီၤနဲၣ်တပၣ်တဝဲဒၣ်, အဃိန့ၣ်ဒီး အတၢ်ဟဲဃုအမီၤနဲၣ်လၢဒူလၢသဝီ, ကဲဖိမုၣ်နီၤ, တမံၤမံၤဒီးပှၤတမှံၤဟဲတုၤဘၣ်ဒီး က့ၤထီၣ်ဘျၢၣ်န့ၣ် ဘုးလီၤန့ၣ်မ့ၤဖိထံဖိထံ, ပှၤမုၢ်ပှၢ် အဖိဒီးမါခံဂၤန့ၣ် တၢ်တဲဒဲးပာ်ဝဲတၢ်ဒိးတၢ်လၣ်ခဲန့ၣ်ဝံၤလီၤဒီး, က့ၤထီၣ်ကၠီလၢဟံၣ်ပူၤန့ၣ် ကဲဒၣ်တဲအဖိဒိၣ် ဆ့ၣ်နီၤဘှဲသးအီထံအီနိ, တဘျီန့ၣ် တၢ်ဟဲဝံၤန့ၣ် ဆ့ၣ်နီၤအီဝဲထံအီဝဲနိန့ၣ် ဖၠါပူၤန့ၣ် ပှၤဟဲကၠီလီၤမ့ၤဖိထံဖိလံ, ဒီးတၢ်ဟဲဝံၤကွၢ်ဝဲပှၤသ့ၣ်တဖၣ်အီၣ်မ့ၤအီထံ မ့ၤဝါဒီးမ့ၤဝါနၤ, တၢ်မၤလၢန့ၣ်အတၢ်ဒိးတၢ်လၣ်ဒီးတၢ်သူတၢ်သးလီၤ တၢ်ဖံးတၢ်ညၣ်ဒုးတအိၣ်ဘၣ် တဲအဖိစ့ၢ်မးနီၤ ကအီၣ်စဲးသးလိာ် တဲတဘၣ်ဘၣ်တၢ်န့ၣ်, ကွၢ်လီၤဝဲဃဲးဃဲး, ကဲ တၢ်တဲအဖိဒိၣ် အီၣ်မ့ၤအီထံတခီတၢ်တဲအီၤ, ဒီးဖါတံၢ် လၢ ဒ့မုၣ်ဒီးမုၢ်ဂၤမးတၢ်တဲအီၤ တအီၣ်ပူၤဃီလၢၤပှၤ, လၢဝဲန့ၣ်ခံဂၤန့ၣ် အီၣ်ဝဲဝံၤလံအီၤတဝဲဒၣ်, ကဲကဲ အီၣ်ခံဂၤတၢ်တဲအီၤ, တဘျီန့ၣ် အီၣ်သကိးမ့ၤအီၣ်သကိးထံနၤ, တၢ်ဟဲဝံၤန့ၣ် အီၣ်ဒီးဝဲဝံၣ်ယဲနၤဧၢ, ပှၤမ့ၤခါဒ်သိးလၢ သ့ၣ်ကစၢ်မုၣ်ဝၣ်ကစၢ်မုၣ်ပျဲအီၣ်ဘၣ်တခါန့ၣ်မၢ်, အတၢ်န့ၣ်နၢဃ့ၣ်နၢမူရၤမးတဝဲဒၣ်, အီၣ်ဒၣ်လၢကိာ်ပူၤန့ၣ် တဘၣ်လိၣ်ယဲၢ်ထဲန့ၣ်တဘၣ် အတၢ်လီၤကဘုၣ်လီၤန့ၣ် ဒ်သိးလၢဂံၢ်ထီၣ်ဘါထီၣ်က့နၤဧၢ, အီၣ်မ့ၤဒီးတၢ်သူတၢ်သၣ်ဝံၤလီၤဒီး, ပှၤ ဒ်သိးလၢတၢ်လီၤဘှံးလီၤတီၤဖဲမဟါကိးသ့ၣ်တဖၣ်န့ၣ် တၢ်လီၤမၢ်လီၤကၠီ, ဂံၢ်ထီၣ်ဟဲက့ၤဘါထီၣ်နၤဧၢ, ဖၠါပူၤန့ၣ် တၢ်တဲအီၤဖိဒိၣ်, ဖါတံၢ်ဒီးကဘၣ်လဲၤကွၢ်တၢ်လၢန့ၣ်တစဲးဖိ, တမံၤမံၤလၢက့ၤထီၣ်အိၣ်ဘှံးအိၣ်သါဆိကမိၣ်လၢဟံၣ်ပူၤနီၤ တၢ်တဲအီၤ, ကဲဖိမုၣ်နီၤ, ဒါလၢ်ပၤန့ၣ်နကၠီထၢၣ်ဖိမီၤဖိ ချီၣ်ဖိယီၣ်ဖိနၤဟါ, အီ မ့ၢ်မ့ၢ်မ့ၢ်ပၢ်တဝဲ, ကဲဖိဒိၣ် နက့ၤထီၣ်အိၣ်ဘှံးအိၣ်သါဆိဒ်တဲ, တဘျီန့ၣ် တၢ်ဟဲဝံၤန့ၣ် အဝဲဟဲထီၣ်ဝဲလၢဟံၣ်ပူၤန့ၣ်, ဟဲထီၣ်တုၤဖဲဟံၣ်ပူၤန့ၣ် ဖဲတိၤခိၣ်သၣ်လၢ်ပူၤန့ၣ် တၢ်ပိာ်မုၣ်န့ၣ် ဒါလီၤန့ၢ်အီၤချီၣ်ထါမနၤထါယၣ်ထါ ခိၣ်တခၢၣ်ဖိဝံၤလီၤဒီး, ကဲတၢ်တဲအီၤကၠီ ဒါလီၤန့ၢ်အီၤထၢၣ်ဖိမီၤဖိ ချီၣ်ဖိယၣ်ဖိလံ, မ့ၢ်လီၤပှံၤလီၤတီၤ မ့ၢ်ဘၣ်သးအိၣ်ဘှံးအိၣ်သးအိၣ်ဘှံးအိၣ်သးသ့နီၤ တၢ်တဲအီၤ. တၢ်ပိာ်မုၣ်န့ၣ်ဃၣ်လီၤခံဒီး ကကဲဒီး တၢ်ဝံတၢ်တဲအီၤ ဒ့မုၣ် အိၣ်ခိး အိၣ်ခိး ကၠီတဲ အိၣ်ခိး, အဘၣ်လီၤကၠီတဲဝဲ, တမ့ၢ်ဘၣ်တဲဝဲ ကၠီအဲၣ်ဒိးသံကွၢ်နၤတၢ်တမံၤနၤ, တသံကွၢ်မနုၤလဲၣ်တဲဝဲ, ဒူသဝီတဖျၢၣ်ဒီး သးဟဲကွၢ်ဒီးလီၤတိၢ်လီၤလးက့ၤ ဃံဃံလၤလၤဂ့ၤမး, ဒီးအိၣ်တၢ်သၢလၢဒူပူၤလၢသဝီပူၤဒ်ဘၣ် ဖျါညါကစဲကစီ ဒူသဝီဖျၢၣ်မ့ၢ်တၢ်လီၢ်တၢ်ကျဲဒီးဖဲလဲၣ်တတီၤလဲၣ်, ဒီးဒူသဝီမ့ၢ်ပှၤကွၢ်ယမ့ၢ်သဝီမံၤလဲၣ် တၢ်တဲအီၤဒ့မုၣ် သးဒူသးသဝီဒီး မ့ၢ်ဘၣ်တဲလၢတၢ်ကတိၤလၢာ်ဒီး အိၣ်လၢတၢ်လီၢ်တဒၢလီၤ တၢ်တဲအီၤကၠီ, တမၤဘၣ်ထွဲသးလၢပှၤကညီလၢတၢ်ချၢန့ၣ်န့ၣ်တကပၤဘၣ်. ပှၤကညီလၢတၢ်ချၢန့ၣ် ကဟဲလီၤလၢပတၢ်လီၢ်တၢ်ကျဲ တမ့ၢ်တၢ်လၢအညီဘၣ်. တကးဒံးဘၣ်န့ၣ် မ့ၢ်ဘၣ်ဃးလၢပပှၤဒူဖိသဝီဖိသ့ၣ်ဒီး တလဲၤမၤဘၣ်ထွဲသးလၢတၢ်ချၢတလဲၤထီၣ်နီတဘျီဘျီဘၣ်. ဒီးခံမံၤတမံၤအီၤဒီး တနီၤနီၤဒီး မ့ၢ်ဘၣ်ဃးလၢ တၢ်လီၢ်တၢ်ကျဲပှၤဟဲလီၤမ့ၢ်တုၤက့ၤမ့ၢ်တုၤဒီး ဘၣ်သ့ၣ်ညါလၢပှၤဝဲန့ၣ် ပှၤဘူၣ်ပှၤတီၢ်အိၣ် တၢ်ဂ့ၤတၢ်ဝါကဘၣ်အိၣ်လီၤ. တၢ်မနုၤလၢတၢ်ဂ့ၢ်ဒ်န့ၣ်အဃိဒီး တနီၤနီၤပဒူပတဝီဒီး ပှၤကိးလၢပျုၤသဝီ ပျုၤသဝီလီၤနၤ. ပျုၤသဝီ တၢ်န့ၣ်ပျုၤသဝီဒီး တၢ်တဲအီၤဒ့မုၣ်, မ့ၢ်န့ၢ်နၤဒ်မ့ၢ်က့ပှၤကညီကလီကလးပၠးလဲၣ်နၤ. သ့ၣ်ညါတဝဲဒၣ် မ့ၢ်ပှၤကညီကလီကလး တပှၤကညီတကလီတလးသးတယၤတဘၣ်ဘၣ်. ဒီးတမ့ၢ်ဘၣ် တၢ်တဲအီၤဒ့မုၣ်, သးဟဲလီၤဖဲဒူပူၤလၢသဝီပူၤဒီး မုၣ်ကနီၤဖိသၣ်ခွါ မုၣ်လံၤမုၣ်ပှၢ်ဖုပှၢ်အိၣ်ဒီး ဘၣ်ဒီးသူအိၣ်ဒၣ်သ့ၣ်ရၢဒီး အိၣ်ဒီးဖိအိၣ်ဒီးမါ, မ့ၢ်လၢနၤတဂၤန့ၣ်မ့ၢ် နမုၢ်ပှၢ်မ့ၢ် နဝဲ နဝၤအိၣ်လံမ့ၢ်နမုၣ်ကနီၤလဲၣ် တၢ်တဲအီၤ. တၢ်မုၣ်တၢ်တဲ တၢ်တဲအီၤကၠီ, နဲနဟးကးဒၣ်နါကၠိယဲန့ၣ် သးမုၣ်ပှၢ်သးမုၣ်ကနီၤ နကွၢ်နတယၤတဘၣ်အီၤတဝဲ, တကၢထီၣ်ခံဒီးအဝဲက့ၤ တၢ်ဟဲဝ့ၢ်ဒီးကွၢ်တၢ်ကျဲၤကျဲၤဖျဲၣ်နၤ တၢ်ပိာ်မုၣ်တၢ်, ဒီးပတသ့ၣ်ညါဘၣ်ဃိန့ၣ်ဒီးပကးဒီး ဒီးမုၣ်ကနီၤဒီးမုၣ်ပှၢ်လီၤတိၢ်လီၤဆီကလၢာ်ဒီး သးတလဲၤခီဖျိအနီတဘျီဘျီဒီး သးကွၢ်သးတယၤဘၣ်ဝဲလဲၣ်. သးသံကွၢ်ဒီးက့ၤဒီး အတၢ်သးထီၣ်သးဒီးမ့ၢ်ဝဲလီၤနၤန့ၣ်ဟါ. ကနၣ်ဃုလၢၤဘၣ် ဒီးတၢ်လီၤဘှံးလီၤတီၤဆိကမိၣ်ကမံနီၤအိၣ်ဘှံးအိၣ်သါတဖျဲးဖိမးဒီး အဝဲဒၣ်ကလူၤဃုဝဲဒၣ်မီၤနဲၣ်တပဲာ်ဒီး တဘျီန့ၣ်တၢ်ဟဲဝံၤန့ၣ် တီၢ်လီၤဒီး မံနီၤဝဲနၤ မံနီၤန့ၣ်ကွၢ်တၢ်လၢတၢ်မဲာ်ညါန့ၣ် ဒီးတၢ်အၢဒံဝ့ဒံဝီ ဝါဃံဃံလၤလၤ မံနီၤအိၣ်ဘှံးအိၣ်သါဒီးမ့ၤစုၣ်ထီၣ်မနၤထီၣ်က့ၤ ဟၢဖၢကးထီၣ်ဒီး တီၢ်လီၤဒီးတၢ်တွဲဆိသးကဘံၣ်ဃ့မဲာ်တစဲးဖိလဲၣ် ဖံအဖိန့ၣ်မံသပ့ၤဘၣ်အသးနၤ ပှၢ်အဝဲမံန့ၣ် တၢ်တွဲမုာ်သပှၢ်ကတၢၢ်လီၤ. မံဒီးမံ မံတပှၢ်တၢၢ်န့ၣ် တနီၣ်သူၣ်တနီၣ်သး မံ မံမံန့ၣ် အပၢၢ်တုၤလၢမုၢ်ထူၣ်မုၢ်ဃ့လီၤဖးထီလံ. ကဘၣ်လၢတၢ်တွဲ 3 နၣ်ရံၣ်ဘူးဒီး 3 နၣ်ရံၣ်ဘျဲၣ်ဘျဲၣ်လံနၤ. ပှၢ်တဘျီန့ၣ် အဝဲနီၣ်ထီၣ်သးနၤ အဝဲနီၣ်သးန့ၣ် အဝဲဖုမၤဆၢဖိနၤ ဒီးဆိကမိၣ်သးန့ၣ် ကမံနီၤအိၣ်ဘှံးအိၣ်သါတစဲးဖိတမှဲးဖိဒီး နတၢ်အံၤဖျီၣ် မုၢ်ဘၣ်လီၤလိညါဒီး ဖးပျၢၢ်ကဂဲၤထၢၣ်ဒီး ဖါတံၢ်န့ၣ်ဟဲက့ၤထီၣ်လၢဃီလိာ် ဖျီၣ်တၢ်တဲအီၤဖိဒိၣ် နီၣ်သးလၢအီၤဒ်တဲ နီၣ်သးလၢတၢ်တဲအီၤဖါတံၢ် နီၣ်သးဃၣ်ဃၣ်အံၤလီၤနၤ ဝဲမံသပ့ၤဘၣ်သးစဲးဖိဒီး ဒီးဖျီၣ်မံမုာ်ဧါတၢ်တဲအီၤဖိဒိၣ် မံမုာ်မးတၢ်တဲအီၤ မံမုာ်မုာ်န့ၣ်ကဲလံ တၢ်မၤနမံဘၣ်ဒီးဖါတံၢ် ကွၢ်တဘၣ်နကလီၤဘှံးလီၤတီၤအဃိန့ၣ်ဒီး ဖါတံၢ်တကိးနၤဘၣ်တၢ်တဲအီၤ ဒီးတၢ်တဲအီၤဖါတံၢ်ဧၢ တၢ်ဘျုးတၢ်ဖှိၣ်လီၤတံၢ် ဘၣ်ဆၣ်သနာ်က့ဒီး သးကဖျိးဆိဒီးတပဲာ်ဒီးနီၤ ဝဲဒီးနကလဲၤကက့ၤဖဲလဲၣ်တၢ်တဲအီၤဖိဒိၣ် ယကလဲၤဃုဒီးယမိၢ်နဲၣ်တဘျးဖိဒီးတၢ်တဲအီၤ ကွၢ်လၢတၢ်ဆၢကတီၢ်ဒီးမုၢ်ဃ့ဒီးဃုလီၤဖးထီလံ တၢ်မၤမ့မ့ၢ်လၢယဂီၢ်ဒီး တၢ်ဆၢကတီၢ်ဒီးဖးညါ ယကလဲၤဃုဒီးယမိၢ်နဲၣ်ဒီး မ့ၢ်လဲၤတုၤက့ၤတုၤဖဲလဲၣ်သးတယၤတဘၣ်ဘၣ်တၢ်တဲအီၤ ဒီးဖိဒိၣ်တဂၤဒီး တၢ်အံၤမုၢ်ဘၣ်လီၤဖးထီလံဒီး ကဲမညီန့ၣ် နမ့ၢ်လဲၤကတူၢ်တူၢ်အီၤဒီး ဖါတံၢ်ကလဲၤပျးနခံနီတဂၤယဲတၢ်တဲအီၤ ဖါတံၢ် လဲၤပျးယခံလိၣ်ပျးလဲၣ်တၢ်တဲအီၤ သးလဲၤတဂၤသ့လီၤ ကဲတမံၤမံၤဒီး မ့ၢ်န့ၣ်မံတီၢ်ဖဲတနၤ မုၢ်ဝါထီၣ်မးဒီး သးကမၢဒီးပှၤဒူဖိထီဖိဃ့တၢ်မၤစၢၤဒီး ကလဲၤဃုစၢၤနၤမိၢ်နဲၣ်ယၤ တလိၣ်ဘၣ်တၢ်တဲအီၤဖါတံၢ် အါတိၢ်အါနၢ်ဘၣ်နၤရမးတၢ်တဲအီၤ အါတိၢ်အါနၢ်သးကလဲၣ်ဖိဒိၣ် တမံၤမံၤန့ၣ်မၤကဲဝဲလီၤတဝဲဒၣ် အံၤဒီးဖါတံၢ်ကလဲၤပျးနခံယဲၢ် တၢ်မၤအိၣ်ခိးဆိကနဒ့မုၣ်ဒီးနမုၢ်ဂၤဟဲက့ၤမ့ၢ်တုၤမး ခါခါန့ၣ် အတၢ်လဲၤဃုအီၣ်တၢ်ဒိးတၢ်လၣ်မး ဟဲက့ၤမ့ၢ်တုၤမးဒီး သးကလဲၤဃုစၢၤနၤတပဲာ်ဒီးတၢ်တဲအီၤ တဲတကိးတၢ်ဖဲနံၤနံၤနူနံၤနူန့ၣ် တၢ်တဲဝဲဒၣ်ပှၤ ဖါတံၢ်န့ၣ်ဒ်ကဲဒၣ်တဝီသးပှၢ်လီၤမး အဃိန့ၣ် သးပ့ၤနီၣ်တဲတစဲးဖိ မ့ၢ်စဲးလီၤသးလၢကဲဒၣ်တဝီသးပှၢ်လီၤ. တဘျီန့ၣ် တဝီသးပှၢ်မးန့ၣ် ဟဲက့ၤစံၣ်လၢတၢ်မဲာ်ညါန့ၣ် ဟဲက့ၤစံၣ်ညါန့ၣ် ဒီးမဲာ်ထံမဲာ်နိ တၢ်သူၣ်ပိၢ်သးဝးနၤဧၢ ဟဲက့ၤစံၣ် ဟဲက့ၤစံၣ်တုၤဖဲခီၣ်ထံးန့ၣ် လီၤဘှံးလီၤတီၤ ဟ့ အဝၤတဲအီၤဖျီၣ်ပှၤမုၣ်ပှၢ် ဒီးနဘၣ်ဒီးမနုၤလီၤ ဒ်န့ၣ် ဒီးစံၣ်မးတဘၢဘၢန့ၣ် မတၤဒုးလူၤမတၤဒုးဃိနၤလဲၣ်. ဟ့ ပှၤဖုပှၢ်ဧၢ တဲလီၤတဂ့ၤတဝဲ အံၤန့ၣ် သးလဲၤဃုအီၣ်တၢ်ဒိးတၢ်လၣ်တၢ်သ့ၣ်သူဝၣ်သၣ်လၢနဖိမုၣ်ဒီး မ့ၢ်ပှၤလဲၣ်န့ၣ်တဖှဲးန့ၣ် မတၤလဲၣ်သ့ၣ်ညါဘၣ် ဟဲညါသၢဂၤ ဒီးသီခါတီထွဲးဖဲန့ၣ်တပၤ ခါခါဒုးအတၢ်ဖီၣ်ဃံးနဖိမုၣ်လံ တၢ်တဲအီၤ, ဟါ, မ့ၢ်မတဂၤမၤထီၣ်သးကဲန့ၣ်တဂၤလဲၣ်, ဟဲလၢတၢ်လီၢ်တၢ်ကျဲဒီးဘၣ်ဒိဘၣ်ကွံာ်မးဒီးဘၣ်ဘၣ်န့ၣ် အိၣ်ဖဲလဲၣ်တကပၤလဲၣ် တဲဝဲဒၣ်. တဲပျးဝဲတၢ်အိၣ်ဒီးလီၢ်တၢ်ကျဲဖဲန့ၣ်ဖဲန့ၣ်နၤဧၢ, ကဲတၢ်တဲအီၤဖိဒိၣ်, မံၤမ့ၢ်ဒၣ်ဝံသးစူၤနၤဒ်ဒဲး အံၤဒ်တံၤဘၣ်လဲၤဆိလၢနစဲးဖိ, တဘျီန့ၣ် ဖါပျဲၢ်က့ၤထုးထီၣ်ဝဲဒီဖးထီတဘ့ၣ်လၢဟံၣ်ကပၤထံးန့ၣ်, စးထီၣ်စံၣ်လီၤဖဲကီၢ်လၤဒ့န့ၣ်, တၢ်ဝံတၢ်တဲအီၤဖါတံၢ်ကလဲၤပျးနခံတဂၤယဲၢ်တၢ်တဲအီၤ, တဘျီန့ၣ် တၢ်ဟဲဝံန့ၣ်စံၣ်လီၤန့ၣ် တၢ်တဲအီၤ ကဲမုၢ်ဂၤပာ်တီၢ်ဆိဝဲထၢၣ်ပူၤမီၤဖိဖဲနီၤ တၢ်တဲအီၤ, တၢ်ဝံပာ်တီၢ်ဝဲထၢၣ်ပူၤမီၤဖိ တၢ်ဟဲဝံန့ၣ် လဲၤစံၣ်လူၤပျးဖါတံၢ်ဂၤန့ၣ်ခံန့ၣ်, လဲၤဒီးတုၤဖဲသဝီခၢၣ်သးန့ၣ် ပှၤဒူဖိသဝီဖိစးဒီးတၢ်ဂ့ၢ်တၢ်ကျိၤဒီးသုခံဂၤသုကလဲၤကက့ၤဖဲလဲၣ် သုစံၣ်ကရီကဒါမးဘၢဘၢန့ၣ်, သဝီသးပှၢ်န့ၣ်တဲပျးတၢ်ဂ့ၢ်တၢ်ကျိၤန့ၣ်ဝဲ, ပှၤပိာ်ခွါလၢနီၢ်တပျိၤ ဖိသၣ်ခွါထီၣ်ဖုပှၢ်ပှၤတၢၢ်ပိာ်ခွါယဲန့ၣ်, ခဲကစၢၢ်အိၣ်ညါနွံအဃိးဂၤက့, မၤဝဲဒၣ်ဖဲန့ၣ် က့ၤဟံးန့ၢ်ဝဲဒီရၤဘ့ၣ်ရၤဘ့ၣ်ဒီး လဲၤစံၣ်လူၤပျးဝဲသဝီသးပှၢ်ခံန့ၣ်, ပှၤလဲၤစံၣ်ဒီးလဲၤစံၣ် လဲၤစံၣ်လဲၤစံၣ်တလၢထီၣ်ဒီးသဝီဖဲန့ၣ် ဘၣ်ဖးယံာ်ဖိညါနၤဧၢ, လၢတၢ်မဲာ်ညါန့ၣ် တၢ်တဲဝဲပှၤဆှၢထီၣ်ဝဲဖဲန့ၣ်သၢဂၤ ဒီးလၢအကျါတဂၤန့ၣ် အတၢ်ဘူၣ်မဲာ်ဘူၣ်နါဒီးဖးကမၣ်နၤဧၢ, တမၤဖျါမဲာ်သၣ်မဲာ်နါဘၣ်, ဘၣ်သးလၢမ့ၢ်ပှၤကသ့ၣ်ညါလၢတဲတဘၣ်ဘၣ်. သဝီသးပှၢ်လဲၤဃီၤပြီပြီဘိကတုၤန့ၣ် တၢ်မဲာ်ညါကတၢၢ်န့ၣ် ပှၤကလုၢ်သီၣ်န့ၣ် ဟဲ တၢ်တဲအီၤ, ဖါတံၢ် ဒီပုၢ်, တမံၤတမံၤဒီး အိၣ်ပတုာ်အိၣ်ပတုာ်, သုမ့ၢ်တအဲၣ်ဒိးလၢတၢ်သံတၢ်ပှၢ်ကဲထီၣ်ဒီးအိၣ်ပတုာ်တၢ်တဲအီၤ. ပှၤသဝီသးပှၢ်အိၣ်ပတုာ်ဖုနၤဧၢ, ကဲဖဲလဲၣ်တၢ်တဲအီၤဖိဒိၣ်, ဒီပုၢ်, ဒီးသုမၤတၢ်ကလဲၣ်ဒၣ်အံၤ, သုဖီၣ်ဃံးသးလၢ, သုဖီၣ်ဃံးလၢသးဖိမုၣ်အီၤဒီး ပ့ၢ်ဝဲလဲၣ်, ပျၢ်က့ၤပျၢ်က့ၤ တဲဝဲ သးကဟဲက့ၤကွဲက့ၤသးဖိမုၣ်လီၤ. ဟ့, နဟဲကွဲနဖိမုၣ်န့ၣ်ဒံးဝဲလဲၣ် တၢ်တဲအီၤ, တမံၤဂ့ၤတမံၤဂ့ၤန့ၣ် သုဖိမုၣ်န့ၣ် သးတဟ့ၣ်လီၤနသုညီညီဒံးဘၣ်. တဘျီန့ၣ် တၢ်ဟဲဝံန့ၣ် ကွၢ်လၢတၢ်ကတီၢ်ထံးသ့ၣ်ဖးဒိၣ်တခိၣ်န့ၣ် ခီၣ်ထံးန့ၣ် အိၣ်ဒီးသီခါဖဲန့ၣ် တပာ်တၢ်ဆ့ၣ်နီၤအထိး, ကွၢ်သီခါတပာ်တၢ်ညၣ်ပှၢ်ထီၣ်ဖးဒိၣ်လံ ပှၤကညီလၢ 60 60 ဘျဲၣ်ဘျဲၣ်ထီၣ်တစဲးဘိအိၣ်လံနၤဧၢ, တမ့ၢ်လၢအကစၢ်မၤန့ၢ်နၤ တၢ်မ့ၢ်တၢ်ဝံန့ၣ်ကွၢ် တၢ်ဖဲန့ၣ် ပှၤသ့ၣ်ဒၣ်မ့ၢ်ကတဲထီၣ်တၢ်ဂ့ၢ်တၢ်ကျိၤကလဲၣ်နၤ. တဘျီဒီးသဝီသးပှၢ်တၢ်တဲအီၤဖျဲၣ် ဒိၣ်ဖု, ဖိဒိၣ်သ့ၣ်, သုလဲၤဖီၣ်ဃံးဒီးလၢသးဖိမုၣ် မ့ၢ်သုဆိကမိၣ်ဘၣ်ယလဲၣ် တၢ်တဲအီၤ, တမံၤတမံၤဒီး ဟဲကၠီၤက့ၤသးဖိမုၣ်, သုမ့ၢ်တဟဲကၠီၤသးဖိမုၣ်ဘၣ်ဒီး ဒီသ့ၣ်တဖၣ်ဒီးသုတယာ်ဘၣ်လီၤ တၢ်တဲအီၤ. ပှၤလၢကျါထၢကလိာ် ဟ့, ဖါတံၢ်, နတၢ်တဲကမနုၤလဲၣ်ဟါ, နသုဒီသ့ၣ်တဖၣ်ကွၢ်လံ သးစုလိၤအံၤ မတၤဒုးအိၣ်လဲၣ်ဟါ, ကျိနၤတၢ်အံၤ, ကျိ, သုမ့ၢ်တပျံၤမ့ၢ်ဘၣ်သုကပၤထံၣ်ဒီး သုကလဲၤတၢ်တဲအီၤ. သဝီသးပှၢ်န့ၣ်ကလဲၤလီၤတဖိဃီဒီး တၢ်ဟဲဝံန့ၣ် ဖဲထၢခဲတၢ်တဲအီၤဖါတံၢ်, မၤဆိဘၣ်ဘၣ် မၤဆိဘၣ်ဘၣ်တၢ်တဲအီၤ, ကရီကဒါဒံးတဂ့ၤ. ပှၤလၢကျါန့ၣ် ဖါတံၢ်န့ၣ်တၢ်ဒီးကဲဒိၣ်ဖု, သုကိးဂၤဒဲးန့ၣ် ပာ်လီၤက့ၤသုဒီသုဃဲၤသုကွၢ်သ့ၣ်တဖၣ်န့ၣ် ပာ်လီၤကွၢ်ဒဲး, သုမ့ၢ်တပာ်လီၤဘၣ်ဒီး နဖိမုၣ်ဒီး သးကကွၢ်ကလဲၤနတၢ်လီၤတၢ်တဲအီၤ. ဝဲဒီးသဝီသးပှၢ်ဒီး မ့ၢ်အ့ၣ်ဂ့ၤလီၤယဲနၤဧၢ, တၢ်ဝံတၢ်တဲအီၤဖါတံၢ်, မၢနပှၤနၤဒီးနပှၤသ့ၣ်တဖၣ်ပာ်လီၤက့ၤ တၢ်စုတၢ်ကွဲၤသ့ၣ်တဖၣ်န့ၣ်, နကဘၣ်ကွၢ်တၢ်လၢနဖိမုၣ်အီၤတၢ်တဲအီၤ, ကွၢ်လၢပှၤသ့ၣ်တဖၣ်ဒီး ပှၤအၢပှၤသီ, ခံမံၤတမံၤမၤတၢ်စုတုၤလီၤခီၣ်တုၤလီၤလီၤတၢ်တဲအီၤ. ပှၤတဘျီန့ၣ် သဝီသးပှၢ်မၢဝဲပှၤဒူဖိသဝီဖိသ့ၣ်န့ၣ် ပာ်လီၤဝဲဃဲၤဖိကွၢ်ဖိဒီဘိဘျီဒီး သဝီသးပှၢ်ပာ်လီၤယဲနၤ, ပာ်လီၤန့ၣ် တၢ်တဲလၢတၢ်ကတီၢ်ထံးန့ၣ်, ပှၤဟဲဖျါလံနၤ တၢ်ဘိၣ်ခိၣ်ဘိနၢ်န့ၣ် အုၣ်ဒီးမဲာ်သၣ်ဃဲ လီၤ တၢ်တဲအီၤဒိၣ်ဖု, ကီၢ်နီၢ်ယၤဘၣ်ဒၣ်နၤဟါ, ထံၣ်လီၤနၤဘၣ်ဖးယံာ်ဝံၤလံဒီးနၤ, မၤကလီကလီ, သဝီသးပှၢ်ကွၢ်ဃီၤဃဲးဃဲး တၢ်လီၤဂာ်လၢထံၣ်ဘၣ်တဘျီနၤဧၢ, ကွၢ်ထံၣ်ဃဲးဃဲးဘၣ်ဝဲဒိၣ်ဖုလီၤမး ဖျီတၢ်တဲအီၤဒိၣ်ဖုမိၤဆိ, နၤလၢ, ဒီးနၤတဂၤဒီးမ့ၢ် ဘၣ်မနုၤဃိနဘၣ်ဖီၣ်ဃံးမးသးဖိမုၣ်တဘၢဘၢလီၤဟါ. တၢ်တဲအီၤဒိၣ်ဖုဧၢ, ဖီၣ်ဃံးဒ်တမ့ၢ်ဖီၣ်ဃံးညီညီဘၣ်, သးဟဲဝဲဒၣ်န့ၣ်, သးကလဲၤလၢလ့အိၣ်ဒီးတၢ်ထူးတၢ်တီၤတဖျၢၣ်န့ၣ် တၢ်တဲအီၤ, ဟါ, လ့တၢ်ထူးတၢ်တီၤ, လဲၤသ့ၣ်ညါယလဲၣ် လ့တီၤန့ၣ်အိၣ်လီၤတၢ်ထူးတၢ်တီၤန့ၣ်ဟါ. ပှၤတဲကတၢၢ်န့ၣ်, ဝဲတၢ်တဲဝဲဒၣ်ဖါတံၢ်မိၤဆိန့ၣ် ခါတကၠုထဲကဲတၢ်တဲဝဲဒိၣ်ဖု ဟဲထီၣ်ကွဲးတၢ်ဖိဒိၣ်မုၣ်တဘျီဖိ, အဘျီန့ၣ် တၢ်န့ၣ်က့ၤလီၢ်ခံဖၠၣ်ပူၤန့ၣ် ဟဲထီၣ်ကွဲးဝဲဒၣ်သဝီသးပှၢ်ဖိမုၣ်န့ၣ် ပှၤဘံတံၢ်ဝဲစုလၢချၢန့ၣ် ပၢ်ဧၢ မၤစၢၤက့ၤ အတၢ်ဃီတၢ်ဖညါ, ပှၤသဝီသးပှၢ်န့ၣ်ကဟဲတဖိဃီနၤ တဲဝံၤဒီးဖ့ၣ်ထုးဃီနၤဧၢ, ကဲတၢ်တဲအီၤဖါတံၢ် တလိၣ်ကရီကဒါဒံးတဂ့ၤ တၢ်တဲအီၤ, တမံၤတမံၤန့ၣ်အိၣ်ခိးဆိဘၣ်စၢၤ, တပီၢ်တပီၢ်သးမ့ၢ်ဝံၤမး. တဘျီန့ၣ် အဒိၣ်ဖုန့ၣ်ကွၢ်ကဲတၢ်တဲအီၤဒိၣ်ဖု, သဝီသးပှၢ်, အအံၤန့ၣ်, လၢညါဒီးသးမ့ၢ်ဘၣ်တဲတၢ်ကတိၤလၢာ်ဒီး သးဘၣ်စံးဘျုးစံးဖှိၣ်နၤဒိၣ်မး, သးဟဲလီၤကမၣ်ဘၣ်လၢသုဒူသုသဝီဒီးနတူၢ်လိာ်သးလၢတၢ်အီၣ်တၢ်အီဒီးလၢလၢပှဲၤပှဲၤလီၤ. တၢ်မၤဘၣ်ဆၣ်သနာ်က့ဒီး သးခီၣ်ထံးခီၣ်ဘိဂၤန့ၣ် သးတအဲၣ်ဒိးထွဲဒီးဖဲသုဒူဖိသဝီပူၤဘၣ်, ခီဖျိလၢသုနီၢ်ကံၣ်နီၢ်လဲၤယၤအဃိန့ၣ်ဒီး, ယသူၣ်တမုာ်သးတမုာ်ဘၣ်ဒီး, ယကဟဲက့ၤဒၣ်လီၤ တၢ်တဲအီၤ ယဟဲက့ၤဒၣ်လီၤ. ဟဲ သဝီသးပှၢ်တၢ်တဲအီၤ တၢ်တဲယဲန့ၣ် နတဲသ့ဒီးဟါ, သးနီၢ်ကံၣ်နၤန့ၣ် ဘၣ်တဲလၢသးသးကညီၤနၤလံ. လၢညါခီၣ်ထံးခီၣ်ဘိဒီး နဟဲဟးဖျိးလၢသးတၢ်လီၢ်တၢ်ကျဲန့ၣ် ဒ်သိးသးမ့ၢ်ဒၣ်တဝီသးပှၢ်တဂၤတဂၤအသိး, သးဘုၣ်အီၣ်ဘုၣ်အီၣ်နၤ သးတူၢ်လိာ်ခီၣ်ဆၢနၤ ဒ်သိးသးပုၢ်သးဝဲၢ်သးဟံၣ်ဖိဃီဖိလီၤ. ဘၣ်ဆၣ်သနာ်က့န့ၣ် နၤန့ၣ် နစီၤစ့တဂ့ၤဘၣ်. သးတအိၣ်ဘၣ်လီၢ်ခံန့ၣ် တဲဝဲဒၣ်, နလဲၤလီၤလၢသးဖိမုၣ်အခါန့ၣ် နကမၤတရီတပါသးဖိမုၣ်, တၢ်န့ၣ်ဘၣ်လၢသးက့ၤဘၣ်လၢကျဲဆၢၣ်ပူၤတီၤ သးက့ၤတိၢ်န့ၢ်အတီၤတၢ်လီၤ. မၤသးဖိမုၣ်တချုးဘၣ် တဲဝဲဒၣ်. သးမ့ၢ်တိၢ်ဝဲဒီး နကမၤဟးဂီၤသးဖိမုၣ်မံၤ သးဖိမုၣ်သူးသ့ၣ်လၤကပီၤဖးရၤညါ လၢတၢ်ဂ့ၢ်ဒ်အဃိန့ၣ်, နီၢ်ကီၢ်ကီၢ်န့ၣ်ဒီး ပမ့ၢ်ဘၣ်မၤသံနၤသ့ၣ် ပမၤသံနၤသ့လီၤ. ဘၣ်ဆၣ်သနာ်က့ဒီး သးန့ၣ်တအဲၣ်ဒိးမၤသံတၢ်ဘၣ်အဃိန့ၣ်ဒီး သးနီၢ်က့ၣ်န့ၣ် ဘၣ်တဲလၢဖးဘီၣ်လံ တၢ်တဲအီၤ. ဟဲ တၢ်တဲအီၤဒီပုၢ်, နတဘၣ်လိၣ်တဲအါတဲစှၤတဂ့ၤ. လၢညါတဘျီန့ၣ် ဖီၣ်န့ၢ်ဆူၣ်နဖိမုၣ်တန့ၢ်ဘၣ် တၢ်တဘျီညါ မ့ၢ်ဖီၣ်န့ၢ်ဆူၣ်သ့ၣ် တမ့ၢ်လၢနမၤယၤကသ့ဘၣ် တၢ်တဲအီၤ. တၢ်မ့ၢ်ကဲ, နမ့ၢ်တအဲၣ်ဒိးလၢနဖိမုၣ်သံဘၣ်န့ၣ် လၢညါခီၣ်ထံးခီၣ်ဘိန့ၣ် နတဲပျးနီၤဘၣ်ဒံးဧါ. ဘၣ်ဃးလၢလ့ဖးသူဖးဒိၣ်တဖျၢၣ်န့ၣ် အကိာ်ပူၤန့ၣ်အိၣ်ဒီးတၢ်ထူးတၢ်တီၤယဲန့ၣ် နီၤဘၣ်ဒံးဧါ နတဲပျးယၤန့ၣ်. တဝီသးပှၢ်ကနၣ်ဃဲးဃဲးသးတဲပျးအီၤ မ့ၢ်ဘၣ်နီၣ်ဘၣ်လီၤဒီး ဘၣ်ဒီးဘၣ်ဟးယံာ်လံနီၤ နီၣ်ဘၣ်ယံာ်ဘၣ်. ကဲ တၢ်တဲအီၤဒီပုၢ်, သးမ့ၢ်ဘၣ်တဲတၢ်ကတိၤလၢာ်ဒီး နမ့ၢ်အဲၣ်ဒိးအိၣ်မူထီန့ၣ်ဒ် နအဲၣ်ဒိးနသးသမူထီဒီး သုတဘၣ်လိၣ်လဲၤတဂ့ၤ က့ၤလီၤသုလီၢ်ခံန့ၣ်, သုမ့ၢ်လဲၤန့ၣ် သုကလဲၤကွံာ်တ့ၢ်က့ၤသုသးသမူခီလီၤလီၤလီၤ တၢ်တဲအီၤ. ဘၣ်မနုၤအတၢ်ထူးတၢ်တီၤန့ၣ်လီၤ ကစူၤကစၢ်, အကစူၤကစၢ်ခိးဝဲအဃိန့ၣ် သုကလဲၤဟံးန့ၢ်ဒီးသုကသူဝဲသုတၢ်လိၣ်ဘၣ်တၢ်ဘၣ်သးဒီး တသ့ဘၣ်နီၤ. ဖဲအဃိန့ၣ် သီခါတပၤန့ၣ်ကထါလံ အတၢ်န့ၣ်နီၤ ကဲ တၢ်တဲအီၤတကးဖုပှၢ်, မ့မ့ၢ်လၢသးမးတဲဝဲဒၣ်, သးဒၣ်သးကဲလၢသီခါန့ၣ် တဲဝဲဒၣ် သးမ့ၢ်လဲၤဝဲတၢ်လီၢ်တၢ်ကျဲန့ၣ်ဒီး တမ့ၢ်လၢသးလီၢ်ကီတၢ်ထူးတၢ်တီၤထဲန့ၣ်တဲဘၣ်, သးလီၢ်ကီတၢ်ထူးတၢ်တီၤတစဲးဖိတမှဲးဖိ, ဒ်သိးလၢသးကက့ၤပျ့ၣ်ဘၣ်ထီၣ်က့ၤသးကၠီသးဖံးသးတရီးသ့ၣ်တရၢန့ၣ်, က့ၤပျ့ၣ်ထီၣ်မ့ၢ်ဝံၤမ့ၢ်ဆ့န့ၣ် တၢ်ဘူၣ်တၢ်တီၤန့ၣ် သုကန့ၢ်ဘူၣ်သုကန့ၢ်ဘၣ်ဘၣ်ယဲ တၢ်တဲအီၤ. အဃိန့ၣ်ဒီး တၢ်ဘူၣ်ချံသ့ၣ်တရၢန့ၣ် ကလီၤလူလၢသုခိၣ်လိၤက့ၤ တဘျီန့ၣ် တၢ်ဟဲဝ့ကွၢ်ဃီၤဃဲ ကဲတၢ်တဲအီၤ ဖုသီခါ, သးကွၢ်လၢနပီၢ်အံၤဘၣ်ဒီး နတမ့ၢ်သီခါဆံးဆံးပၠးလဲၣ်နၤ. တၢ်လၢသီခါဆံးဆံးန့ၣ် ဘၣ်ဃးလၢဟီၣ်ခိၣ်အတၢ်ဘၣ်ထွဲတၢ်ထူးတၢ်တီၤသ့ၣ်တဖၣ်န့ၣ် အဝဲသ့ၣ်န့ၣ်တကျဲၣ်ဘူးဘၣ်. ဘၣ်နၤဂ့ၤဘၣ်ဖှီၣ်ဂ့ၤန့ၣ် အဝဲသ့ၣ်န့ၣ်တမၤဘၣ်ထွဲသးလၢတၢ်သ့ၣ်တဖၣ်အံၤဘၣ်. တဲခံမံၤတမံၤနၤစ့ၢ်ကီး သးကွၢ်ဒီး နမ့ၢ်ဘၣ်ဃးလၢနတၢ်သူၣ်လီသးကွံ နသ့ၣ်လီၤနသ့ၣ်တကျၢၤထဲန့ၣ်တဲဘၣ်. လၢတၢ်ဂ့ၢ်ဒ်န့ၣ်အဃိန့ၣ် ယဆိကမိၣ်ဒီးနကကၤထီၣ်တမှံတၢ်ဘီညါန့ၣ်ဒီး နတမ့ၢ်လၢသီခါဆံးဘၣ်, နမ့ၢ်ဒၣ်သီခါတူာ်လီၤ တၢ်တဲအီၤ. အါနၤ, မ့ၢ်ဘၣ်ဃးလၢသီခါတပၤန့ၣ် တၢ်ကွၢ်ဃီၤဘျး တဘျီန့ၣ် မ့ၢ်ဘၣ်ဃးလၢတဝီသးပှၢ်န့ၣ်ကွၢ် ကဲတၢ်တဲအီၤဖုသီခါ, မ့ၢ်န့ၣ်နသုဟဲလီၤတုၤလၢသးတၢ်လီၢ်တၢ်ကျဲန့ၣ်ဒီး နသုသ့ၣ်တဖၣ်သုတၢ်သ့တၢ်ဘၣ်တၢ်အူတၢ်ပီဒီးကအိၣ်ဖးဃးဃ့ညါကန့ၣ် မ့ၢ်ဘၣ်ဃးလၢတၢ်အူတၢ်ပီတၢ်သ့တၢ်ဘၣ်ဒီး အိၣ်မ့ၢ်တစဲးဖိတမှဲးဖိမး တၢ်တဲအီၤတကးဖုပှၢ်. ဖါတံၢ်မိၤဆိသ့ၣ်ခိၣ်ဒီးန့ၣ်ကွၢ်ဒီး ဟ့, သုတဘၣ်လိၣ်တဲအါတဲစှၤန့ၣ်ကဲ, သုကမၤဒ်လဲၣ်ဟါ, တမံၤဂ့ၤတမံၤဂ့ၤန့ၣ်, သုကလဲၤနဲၣ်ပၠးယၤတၢ်ထူးတၢ်တီၤလီၢ်ကျဲဧါ, သုတလဲၤနဲၣ်ပၠးဘၣ်. သုမ့ၢ်တလဲၤနဲၣ်ပၠးဘၣ်ဒီး နဖိမုၣ်ယကခးသုလီၤတၢ်တဲအီၤဒိၣ်ဖု. ဟ့, တၢ်ဟဲဝံတၢ်တဲအီၤခိးသၢတၢ်တဲအီၤဖါတံၢ်, ဒ်လဲၣ်ဒ်လဲၣ်ဒီး ပကဲထီၣ်ပှၤကညီဖိဒ်သိးသိးဒီး ပတဲသကိးတၢ်လၢသ့သ့ဘၣ်ဘၣ်ဒီး, နဃိထီၣ်ဒီးနကမၤသံညါန့ၣ် ကဲထီၣ်ဝဲလဲၣ်တၢ်တဲအီၤ. ဟါ, နၤန့ၣ်မၤရၤလီၤ, ဟါ, နဆၢထၢၣ်တဲတၢ်ဒီးဖးယံာ်လံဒီး နကဲန့ၣ်ဖိဒိၣ်မုၣ်အဝၤတမ့ၢ်ဝဲလီၤ. ကဲ, ဘၣ်ပိာ်လီၤနမ့ၢ်ကဲန့ၣ်အဝၤန့ၣ်, နမ့ၢ်တအဲၣ်ဒိးလၢနမၤသံဘၣ်န့ၣ်, သုကဘၣ်လဲၤနဲၣ်ပၠးယၤတၢ်ထူးတၢ်တီၤအလီၢ်ကျဲ တဲဝဲဒၣ်. တၢ်ဝံကွၢ် တဲဝဲဒၣ်, တမံၤမံၤန့ၣ် ပျၢ်က့ၤဒ့မုၣ်တဂၤန့ၣ်, နမ့ၢ်ပျၢ်က့ၤန့ၣ် သးကလဲၤနဲၣ်ပၠးနၤတၢ်ထူးတၢ်တီၤအလီၢ်ကျဲဒၣ်ဝဲ တၢ်တဲအီၤ. ဖါတံၢ်န့ၣ်ကွၢ် ဟဲတၢ်တဲအီၤဖိဒိၣ်, ဘၣ်ဃးလၢတၢ်ထူးတၢ်တီၤအလီၢ်ကျဲဒီး နတဘၣ်လိၣ်လဲၤနဲၣ်ပၠးတဂ့ၤ, လီၤဘၣ်ယိၣ်ရၤမး, ဘၣ်သ့ၣ်နလဲၤနခီလီၢ်အိၣ်နာ်က့ နခီလီၢ်တအိၣ်ဘၣ်. အဃိန့ၣ်တလိၣ်ဘၣ်, သးဖိမုၣ်န့ၣ် သးကကွၢ်ကျဲဒၣ်ဝဲ. အ့, တလိၣ်ဘၣ်တၢ်တဲအီၤဖါတံၢ်, တလိၣ်သူၣ်ကိၢ်သးဂီၤလၢသးဂီၢ်တဂ့ၤ, သးဝဲဒၣ်တမ့ၢ်လၢသးသံညီညီဘၣ် တၢ်တဲအီၤ သးဝဲဒၣ်န့ၣ်. ဒီးခံမံၤတမံၤဒီးဖိဒိၣ်, မုၢ်ဘၣ်လီၤဒီးကလၢမုၢ်ကဟါလီၤဒီး, ကဲထီၣ်ဝဲလဲၣ်နၤ, လိၣ်ဘၣ် တဲဝဲဒၣ်, တၢ်ဂ့ၢ်ကီတအိၣ်ဘၣ်, လၢသးဂီၢ်န့ၣ် မုၢ်နၤတၢ်ခံးနာ်က့သ့ၣ် လၢသးဂီၢ်န့ၣ် တမ့ၢ်တၢ်ဂ့ၢ်ကီဘၣ် တၢ်တဲအီၤ. ကဲ မ့ၢ်န့ၣ် ဖါတံၢ်, တမံၤတမံၤန့ၣ် ပျၢ်က့ၤသးဒ့မုၣ်တဂၤန့ၣ် တဲဝဲဒၣ်, ဖီၣ်လၢသးအံၤ တဲဝဲဒၣ် သးကလဲၤနဲၣ်ပၠးနၤတၢ်လီၢ်တၢ်ကျဲဒၣ်ဝဲ. ဝဲ ဖါတံၢ်သ့ၣ်ခိၣ်န့ၣ်ကွၢ်ဃီၤဃဲးဃဲး, ကဲ, ဒိၣ်ဖု, ဖိဒိၣ်, နသုဟဲန့ၣ် သုလဲၤဘံတံၢ်ဒီးဖိဒိၣ်န့ၣ်ထံၣ်တၢ်တဲအီၤ, သးကလဲၤမၢနဲၣ်ပၠးသးဒ်တဲဝဲ, ကဲဖိဒိၣ်, လဲၤနဲၣ်ပၠးဘၣ်မ့ၢ်တုၤလၢလ့ဖးဒိၣ်တဖျၢၣ်န့ၣ်မးနီၤ, ဖါတံၢ်ကဃဲၣ်လီၤက့ၤနၤဒီး ဖါတံၢ်ကပျၢ်က့ၤနၤ, တၢ်မ့ၢ်လၢကျဲဆၢၣ်ပူၤတီၤဒီး ဖါတံၢ်ဘၣ်ဘံဃာ်န့ၣ်က့ၤအီၤတၢ်တဲအီၤ ကုနကစံၣ်ဖျိးဒီး, ဒီးပှၤဒ်သိးသး သးတစံၣ်ဖျိးဘၣ် တၢ်တဲအီၤဖါတံၢ်, တၢ်ဟဲဝံန့ၣ်ကွၢ်မ့ၢ်သးမိၢ်တဟၢၣ်န့ၣ် ပှၤဘံထီၣ်တၢ်ဟဲဝံကံဝံလီၤဒီး ပှၤပျၢ်က့ၤတၢ်ပိာ်မုၣ်န့ၣ်, တၢ်ပိာ်မုၣ်န့ၣ်ဟဲက့ၤဃီၤတကုာ်န့ၣ် ကွၢ်တၢ်တဲအီၤကၠီဧၢ, တမံၤမံၤန့ၣ် တၢ်ဘျုးဒိၣ်မးလၢနမၤစၢၤသး, ဘၣ်ဆၣ်သနာ်က့ဒီး နဟ့ၣ်လီၤက့ၤနသးသမူယဲန့ၣ်ဒီး ဘၣ်သးတမုာ်ယဲဘၣ်တဲဝဲဒၣ်, သးသူၣ်တမုာ်သးတမုာ်ဘၣ်, တမံၤတမံၤနတလိၣ်လဲၤဘၣ်တၢ်တဲအီၤ, အံၤဒ်သးပာ်ကွၢ်ကျဲၤဝဲသ့လီၤ. ဒ်လဲၣ်ဒ်လဲၣ်ဂ့ၤဒီး နမ့ၢ်ဒၣ်ပှၤကညီလၢပှၤဂ့ၤပှၤဝါအဃိလီၤ. အဃိန့ၣ် တၢ်အံၤတၢ်ဂ့ၤတၢ်ဝါသ့ၣ်မတၤဒ်ကအံးထွဲကွၢ်ထွဲနၤ ဒၣ်ဝဲနတလိၣ်လဲၤဘၣ်, လီၤဘၣ်ယိၣ်တၢ်မး ဃုနလဲၤနဟဲက့ၤနခီလီၢ်တအိၣ်ဘၣ်. တၢ်ဝဲန့ၣ်နံၤထီၣ်ကမူၣ်မူၣ်ကဲတၢ်တဲအီၤဒ့မုၣ် တဘၣ်လိၣ်သူၣ်ကိၢ်သးဂီၤလၢကၠီတဂ့ၤလီၢ်ဂီၢ်တဂ့ၤ တၢ်တဲအီၤ. ကၠီဝဲဒၣ်န့ၣ် တမ့ၢ်လၢပှၤကညီလၢအသံန့ၢ်ညီညီဘၣ်, မုၢ်နၤတၢ်ခံးနာ်က့သ့ၣ် တၢ်ကီတၢ်ခဲဘျဲၣ်တၢ်ကီတၢ်ခဲန့ၣ် လဲၤတုၤန့ၣ်မံတုၤန့ၣ် အီၣ်တုၤန့ၣ် က့ၤတုၤန့ၣ်လီၤ တၢ်တဲအီၤ. ဟ့ ဖါတံၢ်မိၤဆိဂၤန့ၣ် တၢ်တဲအီၤ ဟ့ ဖိဒိၣ် တဲတဲဆၢန့ၣ်ပှဲၤဘၣ်လံ ကဲ ဖျီခီတၢ်တဲအီၤ. တဘျီန့ၣ် မ့ၢ်လၢသီခါတပၤန့ၣ် တၢ်ကွၢ်နံၤမိၢ်လံမိၢ်လံနၤဧၢ, မ့ၢ်လၢသီခါတပၤဒုးလီၤကီတၢ်ထူးတၢ်တီၤယံနၤ, တၢ်ဟဲဝံၤဒုးဂ့ၤဂ့ၤမးခိၣ်ဒိၣ်သး တၢ်ကၤထီၣ်လၢထူဘ့ၣ်ယွၤဘ့ၣ်န့ၣ် ကဘၣ်အိၣ်လၢသံၣ်လၤကဘၣ်ကျၢၤသးကဘၣ်ဂၢၢ်, ဘၣ်ဃးလၢတၢ်ထူးတၢ်တီၤသ့ၣ်မတၤန့ၣ် သံတဘၣ်လိၣ်သးကွံလီၤသူၣ်ကွံသးကွံတဂ့ၤ. သီခါဒုးလဲၤခီဖျိဘၣ်ထံၣ်ဘၣ်ဒီဒီထီက့ၤ, တၢ်မ့ၢ်လၢအသံၣ်လၤကကျၢၤဒ်သိးဝဲဒၣ် မီၤနဲၣ်ပိလိဒုးတထံၣ်ဘၣ်ကကြီဘၣ်, သီခါယလၢအကဂၢၢ်ကျၢၤသ့ၣ်ထီန့ၣ် ပှၤတဘျီန့ၣ် တဝီသးပှၢ်ကွၢ်ဃဲ တၢ်တဲအီၤဖိဒိၣ် မၤယလီၤ တၢ်တဲအီၤ. ဟ့ တၢ်တဲအီၤဖါတံၢ်ဧၢ မံၤမ့ၢ်န့ၣ် က့ၤကွဲက့ၤနဖိမုၣ်န့ၣ် တဘၣ်လိၣ်သူၣ်ကိၢ်သးဂီၤလၢသးဂီၢ်တဂ့ၤ တဲဝဲဒၣ်. တဘျီန့ၣ် တဝီသးပှၢ်ဒီးပှၤဒူဖိတဝီဖိန့ၣ် ဃၣ်ဃီသးဟဲက့ၤနၤ, လၢတၢ်ဟဲဝံၤဒုးတၢ်တဲပှၢ်ပျးထီၣ်ပှၤခံဒီးဖျီဝဲဆူညါန့ၣ်, ပှၤလွဲတလွဲ, လွဲတလွဲမ့ၢ်တဲလၢဖဲန့ၣ် လွဲတၢ်ဖဲန့ၣ် တယံာ်တမီၢ်န့ၣ် မုၢ်ဟါလီၤတၢ်န့ၣ်အီၤနၤ, မုၢ်ဟါလီၤတၢ်လီၤန့ၣ် ပှၢ်ဖဲန့ၣ်ခံဂၤသၢဂၤဒီးသီခါတပၤန့ၣ် ဆ့ၣ်နီၤအါထိးဝဲဖဲသ့ၣ်ဖးဒိၣ်တခီၣ်ခီၣ်ထံး, မ့ၢ်လၢသ့ၣ်ခိၣ်ပတဲဖါတံၢ်မိၤဆိသ့ၣ်ခိၣ်တဂၤန့ၣ် ဒီးအပှၤဖဲန့ၣ်ခံဂၤ ညါဘီၣ်ရၤညါပှၢ်ရၤ ပှၢ်ဆ့ၣ်နီၤဖီအီၣ်တ့ၤအီၣ်တၢ်အီၣ်မ့ၤအီထံနၤဧၢ, မၤကဲဒီးမုၢ်ဖးဒိၣ်ဖဲန့ၣ်တပူၤ, မ့မ့ၢ်လၢတၢ်ဟဲဝံၤန့ၣ် တဲဒၣ်ပှၤဘံတံၢ်အစုလၢချၢဝံၤလီၤဒီး အခီၣ်န့ၣ် ပှၤဘံတံၢ်ဒီးကထြၢယ့ၤ, ပှၤဘၣ်သးလၢကစံၣ်ဖျိးနၤဧၢ, ပှၤပိာ်တနံၤသ့ၣ်ထူၣ်န့ၣ် အတၢ်မံဝဲဖဲန့ၣ်, ပှၢ်ပှၤသ့ၣ်န့ၣ် ပှၢ်ဆ့ၣ်နီၤတဲနံၤတဲအ့တဲတရၣ်ဖဲန့ၣ် သီၣ်နံၤနူၤ, နံၤနူၤနံၤနူၤနၤဧၢ, လၢတၢ်ဘှ့ၣ်တၢ်ဘှီၣ်ပူၤန့ၣ် တၢ်ဆၢကတီၢ်န့ၣ်လဲၤသရံးအသးတနၣ်ရံၣ်ဘၣ်နၣ်ရံၣ်, တနၣ်ရံၣ်ဘၣ်တနၣ်ရံၣ်နၤဧၢ, ဘူးထီၣ်လၢ 9 နၣ်ရံၣ် အနၣ်ရံၣ် 10, 11 နၣ်ရံၣ်ဘျီဒ်န့ၣ်, လၢတၢ်ခံးကျါသ့ၣ်ကဒုလၤဝၣ်ကဒုလၤန့ၣ်, ဒ်သိးတၢ်ဖျါသူ သူသူဒီးကဖျါအိၣ်ညါအဂၤလၢအဆံ 11, 12 ဂၤအိၣ်ညါယါန့ၣ်, ပှၤတဖုန့ၣ်တမ့ၢ်လၢပှၤယံၤပှၤယီၤဘၣ်, ဘၣ်ဒၣ်တဝီသးပှၢ်ဒီးဖှဲးစံသ့ၣ်တဖၣ်န့ၣ်, ပာ်သးလၢကဟဲမၤစၢၤက့ၤဝဲဒၣ် တၢ်ဟဲဝံၤယလီၤနၤ တဝီသးပှၢ်ပှၤစံန့ၣ် ကွၢ်တၢ်လၢသ့ၣ်ခီၣ်ထံးဝၣ်ခီၣ်ထံးန့ၣ် ကွၢ်ကၠိလၢန့ၣ် ပှၤမၤက့ၤအီၣ်မ့ၣ်အူဖဲန့ၣ်တပူၤ, ပှၤတဲနံၤတဲအ့တၢ်လၢနဂၤခံဂၤ လၢတၢ်ကတီၢ်ထံးန့ၣ် ပှၤဘံတံၢ်ဝဲတၢ်ဟဲဝံၤန့ၣ် မံနီၤကိာ်ဘိလီၤဘျးဖဲန့ၣ်ဃဲ, ပှၤတဝီသးပှၢ်အခီၣ်ထံးန့ၣ် ကွၢ်ထီၣ်ဝဲကဲတဝံၤတဝံၤ, ဖိဒိၣ်ကၠီဂ့ၤလၢာ်တၢ်န့ၣ် လၢန့ၣ်ဒ်န့ၣ်, ပှၤကၠီဘံတံၢ်ကန့ၣ် အဝဲမံကမၣ်ဘၣ်သးဒီး, မၤယလီၤ, ဘၣ်လဲၤမၤစၢၤခါယၤ ဘၣ်ကွၢ်တၢ်အိၣ်သးဒံးဧါ လိာ်ကွၢ်တၢ်အိၣ်သံတၢ်အိၣ်သးရ့ၣ် တၢ်တဲအီၤဒီပုၢ်, ပကလဲၤမၤစၢၤကရီလၢဖိဒိၣ်တဂၤန့ၣ်ဟီ, အတၢ်ဟ့ၣ်လီၤသးလၢသးဖိမုၣ်အဂီၢ်အံၤ ပှၤဖိဒိၣ်တဂၤဒီး ပျၢ်လိာ်ယဲတသ့ဘၣ် မ့ၢ်သံဒုးစိခီလီလီနၤ, ပှၢ်တဖှဲးန့ၣ် တၢ်တဲအီၤလိာ်ဒုးဒီတဂၤတဘ့ၣ်ယလီၤ, တဘျီန့ၣ် ပှၢ်တကၢဒီးခံဒီးကလွဲၤလွဲၤဖဲန့ၣ်ခံခါသၢခါန့ၣ် တၢ်မဲာ်ညါတဖျၢၣ်ဖိန့ၣ် ပှၤပာ်အၢထီၣ်တဂၤန့ၣ်, ဝ့ၢ်, တဘျီဝဲတဝီသးပှၢ်ဒီးဖှဲးစံန့ၣ် ဖုမၤစၢၤဖုန့ၣ်, ပှၤတဂၤန့ၣ် တၢ်တဲအီၤဘၣ်ဒူၣ်ဘၣ်ဒဲးနၤ လိာ်ဒုးအ့ကွဲးဒီတဂၤန့ၣ် ဆဲးယီၤန့ၣ်, ပှၢ်စုမဲာ်ဒုး တဘ့ၣ်ဘ့ၣ်ဒုးဖးထီဖိညါက့ၤ, ပာ်အၢထီၣ်ဖဲန့ၣ်မဲာ်ညါန့ၣ် တဝီသးပှၢ်ဒုးကွၢ်အၢအၢ ဒီးပှၤတဂၤအံၤ ဖဲလီၤနၤ, အိၣ်ဒီးဟဲပာ်အၢထီၣ်ဖဲမဲာ်ညါလီၤမၢ်, ဘၣ်ဒီးပှၤကညီတၢ်အူတၢ်ပီဟါ, ဖဲပူၤန့ၣ် တဝီသးပှၢ်တၢ်ဒီး ကဲကဲကဲ ဒိၣ်ဖု ဆိးခံဆိးခံတဝဲ, ပှၤတၢ်မ့ၢ်သးချံအိၣ်ညါဂီၤဃိဒီး, ပှၤနၤဆိးခံယၤဆိးခံ တၢ်မ့ၢ်တဝီသးပှၢ်ပှၤခီၣ်ထံးဂၤန့ၣ်, ကွၢ်ဒၣ်န့ၣ်တၢ်ပျံၤတၢ်စ့ထီၣ်လၢအဝဲစိာ်ဝဲသးကန့ၣ် အတဲတဘၣ်ဘၣ် ကွၢ်ဒၣ်မဲာ်သၣ်ချံကျိကိာ်ပူၤအီၤ, တၢ်ဒုးန့ၣ်ဟဲဃီၤညါဖြီးဖြီး တၢ်ဖီကဲဒၣ်ကိာ်ဘိန့ၣ် တကပၤညွး, တၢ်ကၠီလီၤကစဲးလံ, တၢ်လီၤကကၠီလီၤကစဲး, ပှၤဂဲၤပျုၢ်လၢာ်လီၤ ကသါဒံးကသါတပၢၢ်လၢၤဘၣ်, ဒီပုၢ်, ဒီပုၢ်, မၤစၢၤ, မၤစၢၤဒံး, ဝ့ၢ် တဝီသးပှၢ်ကွၢ်လီၤခံ အၢအၢဒီး ပှၤတဂၤဒီး ကမၢစံၣ်တၢ်စံၣ်ဒီးဖျီ, ကဲကဲကဲ ဖိသၣ်လံၤသ့ၣ် ဒီပုၢ်, လဲၤမၤစၢၤဒံးတဝဲဒၣ် လဲၤမၤစၢၤဒံး မ့တမ့ၢ်ပှၤကၠီလီၤကစဲးဒံးသံတၢ်ဝဲနၤ ဖဲယၤပူၤန့ၣ် တဝီသးပှၢ်ဒီးဖှဲးစံန့ၣ် ဟဲစံၣ်မၤညါတူၢ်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 န့ၣ်, ကၠီပူၤန့ၣ် ထုးထီၣ်ဝဲဒီဖးထီန့ၣ် ကျီပၠးဝဲ ဆဲးပၠးဝဲတၢ်တဒုန့ၣ် တၢ်တဂၤန့ၣ်, ပှၤကျီဒီးကျီက့ၤ ဟဲဒီးဆဲးယံၤ အတၢ်တဘၣ်တၢ်နီတမံၤဘၣ်နၤဧၢ, တဘျီန့ၣ် တၢ်ဒုးတဝံဝဲ တၢ်တဂၤန့ၣ် ကွံာ်ဝဲဒ်တၢ်ဖီညါဘၣ်အူ, တဘျီန့ၣ် တၢ်ပျုၤဒီးတဝီသးပှၢ်သ့ၣ်န့ၣ် ဖျိးလၢမုၢ်နုာ်တၢ်လၢမုၢ်ထီၣ်တၢ်နၤဧၢ, တၢ်သီၣ်ဖဲန့ၣ် ပူပြးပူပြးပူလုပူလါဘျီန့ၣ်, ပှၤလၢန့ၣ် တၢ်တဲဒၣ်ဖါတံၢ်မိၤဆိဒီးပှၤစံန့ၣ် ကတၢၢ်ယလၢနၤဧၢ, တဘျီန့ၣ်သီခါတပၤန့ၣ် အဝဲကၠီထီၣ်မဲာ်သးနၤ တဲထီၣ်ဝဲန့ၣ်, ကဲ, ဘၣ်ဒီးသုသ့ၣ်ရၢၢ်ဒီးသုဟဲဃုတၢ်သံလီၤမၢ်, မ့မ့ၢ်ဒ်န့ၣ်ဒီးမၤစၢၤန့ၢ်သုတသ့လၢၤဘၣ်, သုမ့ၢ်လီၢ်ကီတၢ်သံတၢ်ပှၢ်မးတဘၢဘၢန့ၣ်ဒီးတဘၣ်တၢ်နီတမံၤဘၣ်, သုကတိၤဘၣ်တၢ်ခီ, ဒီးသီခါတပၤန့ၣ် အတၢ်ဘံၣ်လီၤမဲာ်သး, ရိဒီးတၢ်အူတၢ်ပီနၤ, ပှၤဖါတံၢ်မိၤဆိဒီးန့ၣ် တၢ်တဲဒၣ်ကဲဒၣ်သထ့ဖုပှၢ်ဧၢ, ကွၢ်ဃီဒၣ်အၢ, ဖ ကဲတၢ်မဲာ်ညါန့ၣ် တပျုၤဒီးတဝီသးပှၢ်မးဧၢ, အၢဘျီတၢ်တဲအီၤဖိသီခါ, ဝ့ၢ် ပှၤတဂၤန့ၣ် တၢ်တဒုန့ၣ် အကဲနတၢ်ဟီတဝဲ, သီခါဖးန့ၣ် တၢ်ကျဲၤကျါတခိၣ်ကျဲၤ, တၢ်ပိာ်ခွါဖိလၢအကျါညါဘီကတၢၢ်န့ၣ် အ့ၣ်တၢ်တဲအီၤဖါတံၢ်သ့ၣ်ခိၣ်, အါမ့ၢ်န့ၣ်ဒုး မ့ၢ်ဖုသီခါအတၢ်အိၣ်ဒီးတၢ်တဒုဒုး, ပမ့ၢ်လဲၤဃုတၢ်ထူးတၢ်တီၤလၢန့ၣ် ဘၣ်ဒီးတၢ်ဂ့ၢ်ကီအိၣ်ဖျါလဲၣ်နၤ တၢ်တဲအီၤ ဟါ တၢ်ဂ့ၢ်ကီတဝီတဝဲဒၣ် မံၤညီဆ့ၣ်နီၤကွၢ်ကဲလံတဝဲ ပဘၣ်လိၣ်မၤတၢ်နီတမံၤဘၣ်. ဝဲတဘျီန့ၣ် တၢ်တဲအတၢ်တဒုန့ၣ် တၢ်တဲတၢ်ပျုၤဒၣ်ဝဲဒၣ်ပှၤဒူဖိတဝီဖိန့ၣ် ဘၣ်တပဲာ်ပဲာ်န့ၣ် ပှၤအဝဲယၤဒ်န့ၣ် ပှၤဒူဖိတဝီဖိသံညါတဂၤဝံၤတဂၤ, တဂၤဝံၤတဂၤန့ၣ်, ပှၤဒူဖိသဝီဖိအတၢ်သံသ့ၣ်န့ၣ် တဒ်သိးပှၤကညီလၢမုၢ်ဆ့ၣ်မုၢ်ဂီၤဘၣ်, လၢသံန့ၣ် တၢ်တဲဒ်သိးလၢအဝဲလီၤမၢ် ဒ်သိးတၢ်ဝံတၢ်ကလၤအသိးန့ၣ်, ပှၤတဂၤဝံၤတဂၤ, တဂၤဝံၤတဂၤန့ၣ် တၢ်ဝံတၢ်တီၤဧၢ ဖုသီခါဧၢ, ဘၣ်လံဘၣ်လံပှဲၤန့ၣ် မၤသံတၢ်သးသမူလီၤတဂ့ၤ, တၢ်နကဲတၢ်သီခါဒီးနသ့ၣ်လီၤတကျၢၤလဲၣ် တၢ်တဲအီၤမၤယဲန့ၣ်တဂ့ၤ, တၢ်ဟဲဝံၤန့ၣ် တၢ်တဲချံးလီၤခီၣ်ဒီးမဲာ်ထံမဲာ်နိ, တၢ်တဲလီၤဝဲဒၣ်ဖါတံၢ်မိၤဆိဒီးန့ၣ် တၢ်တဲအီၤဖါတံၢ်မိၤဆိ, မၢနဖုသီခါန့ၣ်ပတုာ်က့ၤ, ပှၤတၢ်တပတုာ်ဝဲန့ၣ် အတၢ်လူၤတပျုၤဝဲဒၣ်ပှၤဒူဖိသဝီဖိန့ၣ်, ပှၤတၢ်ဟဲဝံၤပှဲၤလီၤလံနီၤ ကဲ, ဒၣ်ဝဲ, သုမ့ၢ်အဲၣ်ဒိးလၢတၢ်သံတၢ်ပှၢ်မးတဘၢဘၢန့ၣ် တဘၣ်နီတမံၤဘၣ်, သုမ့ၢ်အဲၣ်ဒိးဒ်သးကမၤလၢပှဲၤန့ၣ်နသု ဖဲန့ၣ်တၢ်တဲဝဲတယၢ်ဖိလၢတၢ်တတိၢ်သူၣ်ပာ်သးဖဲတဖျးမဲာ်တီၢ်ပူၤန့ၣ်, တၢ်ဟဲဝံၤန့ၣ် ကဲထီၣ်ဝဲဘီသိၣ်ဖးဒိၣ်ဒုးတပြံဘၣ်န့ၣ်, ဝံၤ, တဘျီန့ၣ် ဖုသီခါန့ၣ် မဲာ်သၣ်ချံကျိၣ်ဒီးကိာ်ပူၤအိၣ်ထီၣ်မးနီၤ, ဖါတံၢ်မိၤဆိက့ၤစံၣ်တူတူလၢဖုသီခါန့ၣ် ဖီလီၤဖုသီခါ, ဒီးပှၤတဂၤန့ၣ် ကဲထီၣ်ဘီသိၣ်ဖျီနၤန့ၣ်, ဘ့ၣ်တံၢ်အမုၢ်နကွၢ်န့ၣ် အပျံၤတဲာ်သီၣ်တဲာ် လၢန့ၣ်ဖျိးလၢနကုာ် ဖျိးလၢယကုာ်, ဝဲကဲထီၣ်ဘီသိၣ်ဖးဒိၣ်ဒီး ကဲထီၣ်ဘီသိၣ်သ့ထီၣ်လီၤတဝဲ အိၣ်တဝဲသးတယၤတဘၣ်ယဲဘၣ်ဒီးတဝဲတကးဖုပှၤ, တဲကတၢၢ်န့ၣ် တၢ်ဟဲဝံၤန့ၣ် လဲၤစံၣ်လီၤပြူပြူန့ၣ် တဖိဒဲးဒီးဆ့န့ၣ် တၢ်တဲဖုသီခါတၢ်ဒုန့ၣ် အဖျိးမးကျူမူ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 ဘၣ်, တဝီသးပှၢ်ဒီးပှဲၤဆံအိၣ်ထီၣ်တပှဲၤန့ၣ် ကွၢ်ဒီးဘီသိၣ်ဒုဟဲကျဲဘျီ တယာ်က့ၤတၢ်ခိတၢ်ခံတဘၣ်ဒီး ဖုသီခါန့ၣ် ရိးဆိဒီးတၢ်အူတၢ်ပီန့ၣ် ရိးဆိဒီးရိးဆိ, ရိးဆိဒီးရိးဆိနၤ, အတၢ်ဒုန့ၣ်ဂဲၤထၢၣ်န့ၣ် ဟဲတဖိဝဲတၢ်ဟဲဝံၤနၤဧၢ, ဝဲဟဲတဖိဒဲတဖိကလၤလဲၤလိာ်ယလီၤ, တၢ်ဟဲဝံၤန့ၣ် ညိလီၤန့ၣ်ထံၣ်လဲၤထံၣ်ဒီးဒဲဒီးပှီၤဒီးအ့ၣ်ဒီးကွၢ်ကလီၤနၤဧၢ, တပျၢၤတပျၢၤတပျၢၤထံၣ်လီၤန့ၣ် တၢ်တဒုန့ၣ် အတၢ်မၤဝဲဒၣ်တၢ်ဟဲဝံၤတနၢၤနၤ တၢ်တဲဝဲ တဘျီန့ၣ် ပှၤလၢတဒ်လီၤတိၢ်န့ၣ် တၢ်ဟဲဝံၤန့ၣ် ကလၤဖဲကီၢ်က့ဒ်န့ၣ် ထၢဆ့ဆိဒ်န့ၣ် ပှၤတၢ်သွံၣ်လီၤပှီၤယိၤကိးပသူနၤ, ကိးပသူနၤန့ၣ် တၢ်ဟဲဝံၤန့ၣ် အ့ၣ်ဆ့ဆိကွံာ်ပာ်ညါဖဲန့ၣ် လၢလီၤဃုာ်ဒီးန့ၣ် တၢ်ဟဲဝံၤန့ၣ် ဝၤဒီးက့မဲာ်ဒဲးဒ်န့ၣ်ဖး, ကီၢ်သၣ်ဃံတဆ့မးယဲနၤဧၢ, ဝဲတၢ်တဲဝဲဒီးလီၤဘှံးလီၤတီၤဒီးဘၣ်ဒိဘၣ်ထံးန့ၣ် အထံအါထံအါန့ၣ်, တၢ်ဟဲဝံၤန့ၣ် ကလၤဒီးအါဒၣ်ကိာ်ပူၤဘၣ်ဘၣ်န့ၣ် ကမၢလီၤကီၢ်သၣ်ဃံလီၤန့ၣ်, အ့ၣ်ထုးညါဖြး, ကၠီဖိန့ၣ် တၢ်သီၣ်ဖိန့ၣ် ထူ တၢ်တဒုန့ၣ် တၢ်လီၤမၢ်နၤ, တုၤလၢလီၤမၢ်န့ၣ် ပှၤဝံသီခါပၢ်န့ၣ် လီၤသးခိၣ်ပူၤဒီး အ့ဟ့, ဘီသိၣ်ဘျုးဘီသိၣ်စှၤတဒုဒု, အါအါ, နကဃးဃ့မးဘၣ်မုာ်န့ၣ်ဧါ, နမၤသံမးယတၢ်တဒုန့ၣ်ဟါ, တဘျီန့ၣ် ဖုသီခါန့ၣ် ဘုးလီၤတၢ်လၢထၢၣ်ပူၤတမံၤနၤဧၢ, မ့ၢ်ဘုးလီၤမနုၤလဲၣ်မနုၤလီၤသ့ၣ်ညါဘၣ်, ရိးတၢ်အူတၢ်ပီနံၤနူနံၤနူတဆ့လီၤက့န့ၣ် လဲၤညါဘီဂီၤနၤ, တၢ်န့ၣ်ကကဲထီၣ်တၢ်စုတၢ်ကွဲၤတကၠိၣ်ကၠိၣ်ယၤတယၤတဘၣ်ဘၣ်နၤဧၢ တၢ်တခါန့ၣ်ဒုးဘၣ်ဒီးမ့ၢ်ဟဲဘၣ်ဝဲဒၣ်တၢ်ဟဲဝံၤဒီး တၢ်ဟဲဝံၤဒီးမ့ၢ်မတၤဒုးကကဲထီၣ်သးဒီးအီၤဒုးတယၤတဘၣ်ဘၣ်, အတၢ်ဟဲညါဂီၤဘီနၤ ဟဲညါဝူဝူန့ၣ် တၢ်တွဲဘိကတုၤလၢတၢ်ဟဲဝံၤအီၤလံ ကဘၣ်ကဒီးဖဲန့ၣ်တချ့လၢနၤဧၢ, တၢ်မုာ်လၢတၢ်ဘၢၣ်စၢၤနၤဧၢ, တၢ်ဒ့ၣ်စၢၤန့ၣ် တၢ်ဟဲတဲဖဲတၢ်ဘၢၣ်စၢၤန့ၣ် ဝူထူ အတၢ်တခါန့ၣ် က့ၤပာ်အခိၣ်လၢတၢ်ကတီၢ်ထံးဘၣ်လီၤအခိၣ်န့ၣ်ထူန့ၣ် ဟီၣ်ခိၣ်ညါဖျိးဝဲန့ၣ် အိၣ်ခုၣ်လံလူနၤဧၢ, ဟဲ, ဝံသီဒီးမ့ၢ်မရၤမၤတံာ်တာ်တၢ်ဘၢၣ်စၢၤတၢ် ဟါ, မရၤလဲၣ်, ကွၢ်လၢတၢ်ကတီၢ်ထံးန့ၣ် တၢ်ကလုၢ်သီလံ ကဲတၢ်တဲအီၤဖုသီခါဧၢ, နတၢ်ဟူးတၢ်ဂဲၤညါဒုးဆိတလၢာ်လံဧါသၢ တၢ်တဲအီၤ တဘၣ်လိာ်သးဘၣ် တၢ်နကၤတၢ်လၢထူဘ့ၣ်ယွၤဘ့ၣ်ဒုး နသံလၤကဘၣ်ကျၢၤ, နမၤသံမၤဂီၢ်တၢ်သးသမူတၢ်ကဲဒုးကလုာ်ဒုး တမ့ၢ်တၢ်လၢအကြၢးဘၣ်ဘၣ် တၢ်တဲအီၤ, ဖါတံၢ်မိၤဆိကွၢ်ဒီးဖျီၣ် ဟဲဖျါလၢမီၣ်နဲၣ်ဖိတပၤ ဖျီၣ်ဖုသီခါ, မကၠီမကၠီ ဟဲပၢၢ်အါထီၣ်လၢမီၣ်နဲၣ်တပၤဖျီၣ်ဒၣ်, တဘျီန့ၣ် တၢ်ဟဲဝံၤန့ၣ်ဃၣ်အီၤသးထံၣ်ဝဲအမီၣ်နဲၣ်န့ၣ် အဝဲသူၣ်ခုသးခုနၤဧၢ, ဟဲက့ၤဟဲက့ၤတုၤဖဲမီၣ်နဲၣ်ခီၣ်ထံးတၢ်, အဝဲကဲထီၣ်က့ၤပှၤကညီန့ၣ် ဖျီၣ်တၢ်တဲအီၤမီၣ်နဲၣ်, အ့ လီၤမၢ်ပ့ၤဒီးတၢ်ဃုနၤလဲၤလိာ်ဒီး နပီဟဲပၢၢ်ထီၣ်ခါခါလီၤ တၢ်တဲအီၤ, ဟဲပၢၢ်ထီၣ်ခါလီၤ တၢ်တဲအီၤဒီးသးတဲနၤလံ ကွၢ်လီၢ်ခံရံၣ် ကွၢ်လီၢ်ခံရံၣ် တၢ်နကွၢ်လီၤဝဲ တၢ်တဲအီၤ, ဒီးတၢ်ဆိကမိၣ်သးတကွၢ်လီၤယဲဘၣ် ဒီးသးပ့ၤနီၣ်လီၤတၢ်သီၣ်ပြဲးဒီးမနုၤလဲၣ် ဆိကမိၣ်သးကကွၢ်လီၤလီၢ်ခံနၤဧၢ, ပှၤတဲတကိးဖဲန့ၣ်နုနု ဖိသၣ်ခါတပၤန့ၣ်ဖဲလဲၣ် ဟါ, နသုခံဂၤအံၤ သုတဲသကိးမတၤဒုးတၢ်ဂ့ၢ်တၢ်ကျိၤလဲၣ်, တၢ်ရဲၣ်ဒိၣ်အိၣ်လံဟီနီၤ, နသုဟဲမၤတံာ်တာ်လၢတၢ်ဘၢၣ်စၢၤတဂ့ၤ တၢ်တဲအီၤ, ဟ့, က့ၤစံၣ်လၢယန့ၣ် တၢ်တဲအီၤ, မီၣ်နဲၣ်န့ၣ်ဟဲဃီၤဖျီၣ်ဖျီၣ်, တၢ်ကွၢ်တၢ်နံၤကမူၣ်မူၣ်ကဲ တၢ်တဲအီၤဖိသၣ်ခါဧၢ, သးဟဲလၢနအိၣ်န့ၣ် သးအဲၣ်ဒိးဟဲဟ့ၣ်ပလီၢ်နၤ, တၢ် တၢ်လၢပကၤထီၣ်ထူဘ့ၣ်ယွၤဘ့ၣ်န့ၣ် ပကဘၣ်မၤလၢဖံးအါတယၢ်, ပကဘၣ်မၤလၢတၢ်ဘူၣ်တၢ်ဘါဒ်န့ၣ်လီၤ. မ့ၢ်ဘၣ်ဃးလၢဟီၣ်ခိၣ်အတၢ်ဘၣ်ထွဲ ဘၣ်ဃးလၢကျိဖိစ့ဖိတၢ်ထူးတၢ်တီၤ တၢ်သူၣ်လီသးကွံဒ်န့ၣ်တကလုာ်န့ၣ် မၤတံာ်တာ်နၤလၢနကလဲၤတန့ၢ်ဘၣ်လၢဆါသးလၢနတကပၤလီၤ. ထၢဃၢနၤလီၤ တၢ်တဲအဝံသးစူၤ ပီၢ်ယၢ်လီၤနက့ၤသး ထံက့ၤသူၣ်ထံက့ၤသး တၢ်တဲဂုၤက့ၤခံခါအံၤန့ၣ် တၢ်ခဲလၢာ်လၢနဂီၢ်တစဲးခံဘၣ်. ဝံသးခါတပၣ်န့ၣ်ကွၢ် ဘၣ်လဲၣ်နဘၣ်ဟဲသိၣ်ယၤန့ၣ် ယတကနၣ်ဘၣ်, နညါဘီန့ၣ်န့ၣ်ဒီး နကအဲၣ်ဒိးဟဲထီဒုၣ်ထီဒါယၤဒ်မ့ၢ်လီၤ ဟါ. တၢ်တဲပှၤ မ်နၤန့ၣ်ဂ့ၤဂ့ၤမးခိၣ်နၤ, ကဲဖုသီခါဧၢ, သးဟဲဝဲဒၣ်လၢနအိၣ်န့ၣ် တမ့ၢ်လၢသးအဲၣ်ဒိးဟဲထီဒုၣ်ထီဒါလၢနၤဘၣ်. သးအဲၣ်ဒိးဟဲဟ့ၣ်ပလီၢ်နၤ နဲၣ်က့ၤနၤအကျဲ, ကျဲတဘိလၢနပျဲန့ၣ် အကမၣ်ဒိၣ်မး, ခံမံၤတမံၤန့ၣ် နကဟးကွဲဒီးပှၤကူပှၤကညီအံၤန့ၣ် နကလဲၤကွဲသံပှၤကညီခီလီၤလီၤလီၤ, တၢ်ဒဲးတိၢ်တၢ်ဒဲးဘးဒီးကအါထီၣ်လီၤတၢ်တဲအီၤ. အဃိန့ၣ်ဒီး တချုးလၢတၢ်ခဲလၢာ်စဲးခံလၢနဂီၢ်ဒံးဘၣ်န့ၣ် သးဟဲဃ့ကညးနၤတၢ်တဲအီၤ. ဘၣ်ဆၣ်သနာ်က့န့ၣ် တမ့ၢ်လၢသးဆီတလဲနသးတသ့ဘၣ်, ပဝဲပကဲထီၣ်ပှၤကညီဟီၣ်ခိၣ်ဖိတဂၤအံၤလီၤ. လဲၤဂ့ၤတလဲၤဂ့ၤ ပီၢ်ယၢ်လီၤက့ၤတပီၢ်ယၢ်လီၤန့ၣ် သးမူသးဒါအိၣ်လၢသးဘၣ်သိၣ်သးဘၣ်သီသးဘၣ်တဲပၠးနၤလီၤ. တၢ်မၤဒ်န့ၣ် နကကနၣ်သး နတကနၣ်သးဘၣ်န့ၣ် တၢ်ခဲလၢာ်အိၣ်လၢနစုပူၤလီၤ. ဟဲ, တဘၣ်လိာ်သိၣ်တဘၣ်လိာ်သီယၤနီၤ, ကဲက့ၤနသု, ဝဲလဲၣ် ဒီပျဲၢ်ဒီသရၣ်သ့ၣ်တဖၣ်န့ၣ် ကဲက့ၤ, သးတမၢနသုလဲၤဆှၢပှၤလၢတၢ်လီၢ်တၢ်ကျဲန့ၣ်ဘၣ်, ပကစၢ်လဲၤလၢပကစၢ်ကိးဒဲးလီၤတၢ်တဲအီၤ. ကဲ, သုမ့ၢ်တက့ၤဘၣ်ဒီး ကတယၤနသုတထံၣ်ဧါ. တၢ်ဟဲဝံၤဒီးကွၢ်အီၤလၢဖုသီခါ မ်နဲန့ၣ် မ်နဲတၢ်တဲအီၤ ကဲမ့ၢ်န့ၣ် တမံၤမံၤဒီး ပဖျိးဆိဘၣ်စၢၤတခီ. ကဲတၢ်တဲအီၤတကးဖုပှၢ် တဝီသးပှၢ်, နၤဒ်နဖိနလံၤစ့ဘၣ်သ့ၣ်တဖၣ်န့ၣ် တၢ်တဲအီၤက့ၤ က့ၤဆိနတၢ်လီၢ်တၢ်ကျဲန့ၣ်, တဝီသးပှၢ်ဒီးဖှဲးစံသ့ၣ်န့ၣ် က့ၤဃီသးဒီးက့ၤဝဲန့ၣ်, တဘျီန့ၣ်မ့ၢ်ဘၣ်ဃးလၢ မ်နဲန့ၣ် တချုးခဲန့ၣ် ကွၢ်လၢဖုသီခါမ့ၢ်သးန့ၣ် ကဲတၢ်တဲအီၤဖုသီခါဧၢ, သုဝဲဒၣ်သုမ့ၢ်ဒၣ်နၤပှၤသ့ၣ်န့ၣ် ပမ့ၢ်ဒၣ်ပှၤကညီပှၤဟီၣ်ခိၣ်ဖိ, ပအိၣ်ဒီးပတၢ်ဘူၣ် ပအိၣ်ဒီးပတၢ်တီၤ ဘၣ်မနုၤဃိလၢသုဘၣ်ဟဲမၤနၢၤမၤဃၣ်ဘၣ်ဃးလၢပျုၤကစၢ်ဒီး တၢ်ဝံတၢ်ကလၤသ့ၣ်တဖၣ်လဲၣ်. အဝဲသ့ၣ်မ့ၢ်ဒၣ်တၢ်ဝံတၢ်ကလၤလၢစီဆှံတကလုာ်လီၤ. အဃိန့ၣ် အဝဲသ့ၣ်အိၣ်ခိးတၢ်နၣ်ရံၣ်ဆၢကတီၢ်, နၣ်ရံၣ်ဆၢကတီၢ်မ့ၢ်တုၤအီၤန့ၣ် အဝဲသ့ၣ်န့ၣ်ကဘၣ်က့ၤကတၢၢ်ထီၣ်လီၤ. အဃိန့ၣ် မ့ၢ်ဘၣ်တဲတၢ်ကတိၤလၢာ်န့ၣ် သုဘူၣ်သုတီၢ်အိၣ်ဒိၣ်န့ၢ်အီၤဒံး, ဘၣ်မနုၤသုဘၣ်မၤနၢၤမၤဃၣ်လဲၣ်. ဟဲ မ်နဲဖိ, ယမ့ၢ်နက့ၤဒီးနက့ၤဝံၤနဃၣ်လီၢ်ခံ နတဲဒီးတၢ်ပဲာ်ငဲပဲာ်ငဲဖဲလဲၣ် ဟါ, က့ၤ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  ကနၣ်တမုာ်လၢၤဘၣ်. မ်နဲန့ၣ်ဂ့ၤဃိလီၤန့ၣ် မ်နဲန့ၣ်ထွဲဝဲနီၤ. ဝဲမ့ၢ်တဲလၢန့ၣ် ပှၤဖါတံၢ်မိၤဆိန့ၣ် ဟဲဃီၤပြီပြီဖဲလဲၣ်တၢ်တဲအီၤ, ဖုသီခါ, နီၢ်ကံၣ်နီၢ်လဲၤဝဲညီကုကုဒီး ပလဲၤဃုတၢ်ထူးတၢ်တီၤလ့ဘၣ်ဝဲလဲၣ်နၤတၢ်တဲအီၤ. ဟဲ, ကိၢ်ရ့ၣ်ကိၢ်ရ့ၣ် ကအိၣ်ဒီတဂၤညါ, တၢ်လီၢ်တၢ်ကျဲသ့ၣ်တဖၣ်န့ၣ် ဘၣ်ဃးလၢပျုၤလၢတကပၤန့ၣ်, ပျုၤတၢ်လီၢ်သဒၢလၢတၢ်ဝံတၢ်ကလၤစီဆှံတကလုာ်န့ၣ် တၢ်လီၢ်တၢ်ကျဲန့ၣ်, ပှၤလဲၤတလၢက့ၤတလၢ ပှၤတထံၣ်ဘၣ် ပှၤဟဲတဘၣ်ဘၣ်. အဃိန့ၣ် သးမၤထီၣ်တၢ်အူတၢ်ပီအဃိန့ၣ် ကျဲဖျါထီၣ်အဃိန့ၣ် သးဟဲက့ၤနစုသုသ့, သးဟဲက့ၤနသုသ့အဃိန့ၣ်, တၢ်ထူးတၢ်တီၤန့ၣ် သးလဲၤဃုစၢၤနသုကဘၣ်ဘၣ်တၢ်တၢ်လီၤ တၢ်တဲအီၤကိၢ်တဂ့ၤ, သးအိၣ်ဒီတဂၤညါ. ဝဲဒၣ် ပှၤလၢန့ၣ်ခံဂၤသၢနကသ့ၣ်ဒ်တဲအပိၢ်စါန့ၣ်, သူၣ်ခုသးခုယဲန့ၣ် ဖုသီခါအမၤခါလံဒီး, တဘျီန့ၣ်မ့ၢ်တဲလၢဖုန့ၣ် မၤဒံမၤဒါန့ၣ် ပၢၢ်တုၤလၢမုၢ်ဝါထီၣ်တဂီၤ, ပၢၢ်တုၤလၢမုၢ်ဝါထီၣ်တဂီၤဘျီဒီး, အဝဲသ့ၣ်န့ၣ် အီၣ်မ့ၤအီထံဝံၤဘျီဒ်န့ၣ် ဝံၤဒီးထၢၣ်ဖိမီၤဖိဒီးဖျီဒီးဆူညါန့ၣ် ဒီးသီခါတပၣ်န့ၣ်လဲၤတၢ်မဲာ်ညါန့ၣ်, လၢန့ၣ်ခံဂၤသၢဂၤဒီးပျးတၢ်ဖုသီခါခံနၤ, တဘျီန့ၣ်လဲၤလဲၤဃုလဲၤလိာ်ဃုတဲာ်တဲာ်မဲာ်လီၤ ဃုပှၤတဲာ်မဲာ်ဘှဲၣ်နၤ, ဃုဃုဒီးဖုသီခါန့ၣ် ရိးယၤတၢ်အူတၢ်ပီတခီခီဘၣ်ဒီးကဒွးကကါတၢ်တကၠိကၠိယၤဒီး, လဲၤလဲၤမ့ၢ်တဲလၢဖုန့ၣ် ပၢၢ်တုၤလၢမုၢ်ထူၣ်နၤ, ပၢၢ်တုၤလၢမုၢ်ထူၣ်န့ၣ် လဲၤတီဝဲတၢ်လူၢ်ဖးဒိၣ်ဒီးလ့တၢ်လီၢ်တတီၤန့ၣ်, ကွၢ်ကၠိဝဲလၢအယံၤန့ၣ် ဒ်သိးမ့ၣ်အူန့ၣ်ကပီၤဂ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 ီၤနၤဧၢ ပှၤနၤ, တဘျီန့ၣ် အဝဲသ့ၣ်သ့ၣ်သၢဂၤန့ၣ် တၢ်တွဲထွဲဒီးခီၣ်ဒီးဖျီနၤ, လၢန့ၣ်တၢ်တွဲဒၣ်ပှၤထွဲဒီးခီၣ်ဖဲန့ၣ် တၢ်တွဲဒၣ် ပီကလဲၤဝဲလီၤဖဲလ့ကိပူၤလီၤ. လၢတၢ်ချၢန့ၣ် တၢ်အၢခံလီၤညါယုာ်လီၤနၤ, တၢ်အၢခံလီၤန့ၣ်ဒီးသူၣ်လီၤလီၤဖျးမူခိၣ်စူၤကလံၤဟဲနၤ, ဝူဝူဝဲတၢ်ကတီၢ်ထံးန့ၣ် လီၤဖျးတၢ်သၣ်ညါကြီကြီ, သူၣ်ညါလီၤတၢ်ညါစူၤကျါကျူၤကျါကျူၤကျါ, ဝ့ၢ်ဒီးမူခိၣ်စူၤလီၤညါဟီဟီ, ကလံၤဟဲမၤညါဝူဝူနၤ ဝဲမ့ၢ်ဘၣ်ဃးလၢတၢ်သၢဂၤလွံၢ်ဂၤဒီးဖုသီခါတပၣ်န့ၣ် မ့ၢ်အဝဲသ့ၣ်သ့ၣ်ဒ် လဲၤဒ်မ့ၢ်ဃုတၢ်ထူးတၢ်တီၤဘၣ်တဘၣ် ဘၣ်မုာ်ဘၣ်ဖှီၣ်ဒ်တဘၣ်လၢၤဘၣ်. ဘၣ်ဆၣ်သနာ်က့န့ၣ် လၢတၢ်တိစူၢ်ပာ်သးဝဲန့ၣ်, ဝဲတၢ်တွဲဒၣ်ဟီၣ်ခိၣ်န့ၣ် သီၣ်တထြၢဒီးဖဲန့ၣ် တပျၢ်ဖိန့ၣ် ပှၤဟဲက့ၤထီၣ်စံၣ်လၢလ့ပူၤခိၣ်ထီတဂၤနၤ ပှၤဟဲက့ၤထီၣ်တုၤလၢ ပှၤဟဲက့ၤထီၣ်စံၣ်လၢပူၤခိၣ်ထီန့ၣ် တၢ်တွဲဘၣ်လၢပှၤဟဲပျးဝဲဒၣ်ဖုသီခါတပၣ်န့ၣ်ခံန့ၣ် လၢတၢ်ပိာ်ခွါလၢညါဘီၣ်ကတၢၢ်န့ၣ်, အတၢ်ပိာ်ခွါန့ၣ် တၢ်တွဲအစုလၢအစံၣ်တပၤန့ၣ် တၢ်တိၤနၤဧၢ, တိၤပျၢ်လၢခိၣ်လၢၢ်ထံးန့ၣ် လၢဖံဘၣ်ခိၣ်န့ၣ်, ပှၤသးသွံၣ်လီၤပှီၤယုာ်ဒီတဂၤ ဟဲက့ၤကံၣ်လၢမူခိၣ်ကလံၤသီၣ်ဂီၤကျီန့ၣ် ကွၢ်လီၢ်ခံဘၣ်ဖဲဖဲန့ၣ် ဝ့ၢ်ဂုၢ်ဖးဒိၣ်အပယိၤတဘိန့ၣ် တၢ်ဟဲလူၤတဖိလံနၤ ဖဲတၢ်တူၢ်တၢ်တီၤကစၢ်န့ၣ် ဟဲလူၤတဖိဘျိၣ်လံ ပှၤတၢ်ဒီးန့ၣ် ဟဲက့ၤကံၣ်ညါလီၤဃံလီၤဃိန့ၣ် ဟဲက့ၤကံၣ် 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 ယံာ်ထီၣ် ယံာ်ထီၣ်ယံာ်ထီၣ်လီၤန့ၣ် ပှၤလီၤဃံဒီးဖဲန့ၣ် ပြူၤဂဲၤထၢၣ်က့ၤဒီးဂံၢ်တအိၣ်ဘၣ်တအိၣ်လၢၤဘၣ် တၢ်တဂၤန့ၣ် ဟီၣ်ကိးပသူပလံၤလၢဒီးပှၤတၢၢ်န့ၣ် တနီၤနီၤတစၢၤစၢၤ တဘျီန့ၣ် တၢ်တွဲဂုၢ်ဖးဒိၣ်ဘိန့ၣ် ဟဲဘိးဃီကတုၤန့ၣ် အါထီၣ်ကိာ်ပူၤန့ၣ် ပာ်လီၤသးလၢကကလၤဝဲဒၣ်ပှၤတဂၤန့ၣ်က့လီၤ. ပှၤတၢ်တွဲအါဝဲလၢကကျါန့ၣ် တၢ်ကလုၢ်သီၣ်ဒီးလၢတၢ်ကတီၢ်ထံးနၤဧၢ, ကဲတကးပုၢ်ပှၢ်ဧၢ ပတုာ် ပတုာ်တဝဲဒၣ်, အတၢ်ပတုာ်ညါဖျိး, ကွၢ်လၢတၢ်ကတီၢ်န့ၣ် ပၢၢ်လၢပှၤကညီခံဂၤ, ကဲဒၣ်မီၤနဲၣ်တပၤ, တၢ်ဟဲဝံတဂၤနၤဧၢ, ကွၢ်ဃီဝဲဃဲဃဲအ့ မ့ၢ်တၢ်လီၢ်တၢ်ကျဲန့ၣ် အိၣ်ဒၣ်လၢမီၤနဲၣ်လဲၤတပၤဒီးဖဲလဲၣ်နၤ, တဘျီန့ၣ် မီၤနဲၣ်တၢ်တဲကဲတကးပုၢ်ပှၢ်ဧၢ, အဃိန့ၣ်ဝံသးစူၤတဝဲဒၣ်, မ့ၢ်ဘၣ်ဃးလၢတၢ်သးသမူတဖျၢၣ်အံၤန့ၣ်, မၤဘူၣ်လၢၤဘၣ်လၢသးစုပူၤတက့ၢ်တဝဲဒၣ်, နမ့ၢ်မၤဘူၣ်လၢသးစုပူၤ နမ့ၢ်ပျၢ်က့ၤတၢ်သးသမူတဖျၢၣ်အံၤန့ၣ်, တၢ်ဘူၣ်တၢ်ချံဒီးတၢ်ဘူၣ်တၢ်တီၢ်အချံအသၣ်န့ၣ် ကလီၤလူလၢနပျိခိၣ် နကန့ၢ်ဘူၣ်န့ၢ်ဘါတၢ်တဲ တဘျီန့ၣ် ပှၤအတၢ်တဘိန့ၣ် အတၢ်ဂံၤခိၣ်တရံးခိၣ်နၤဧၢ, ပှၤတရံးန့ၣ် မူခိၣ်စူၤထံမနၤထံန့ၣ် ပှၤမ့ၢ်ဘၣ်ဃးတၢ်ဟဲဝံဒီးမီၤနဲၣ်န့ၣ် ဆၢထၢၣ်ကွၢ်တၢ်တူၢ်လၢသးတဒ့ဒီဘၣ် ဂၢၢ်တပၢၢ်လီၤ မူခိၣ်စူၤကလံၤဟဲဝဲန့ၣ်, ပှၤ တဘျီန့ၣ် မီၤနဲၣ်န့ၣ် တဲကဒီးလံ, ကဲ တၢ်တဲအီၤတကးပုၢ်ပှၢ်ဧၢ, မ့ၢ်ဘၣ်လၢဃးဒီးနၤန့ၣ် နမ့ၢ်ဒၣ်လၢတၢ်ဒိတၢ်ထီတၢ်ထံးတၢ်တီကစၢ်, အံၤန့ၣ်မ့ၢ်ဘၣ်ဃးလၢပှၤဟဲက့ၤစံၣ်ဖျိးတဂၤန့ၣ် ဒီးအဖှဲးစံသ့ၣ်တဖၣ်ဒီး ဘၣ်တၢ်စံၣ်ညီၣ်လံ, နစံၣ်ညီၣ်ဝဲလံ အဖှဲးစံလၢအဂုၤအဂၤသ့ၣ်တဖၣ်န့ၣ် သံက့ၤကိးဂၤဒ် အိၣ်ဒၣ်က့ၤတၢ်တဂၤအံၤလီၤ တၢ်စုတိၤတဂၤအံၤ, ခီဖျိလၢအဝဲဟဲက့ၤထီၣ်စံၣ်ပူၤဖျဲးလၢတၢ်ချၢန့ၣ်ဒီး ပှၤတဂၤဒီးဘၣ်ဒီးတၢ်သံဒ်တတုၤအီၤဒံးဘၣ်, ဘၣ်သ့ၣ်သ့ၣ်ဒီးအဘူၣ်အတီၢ်လၢညါပူၤကွံာ်, မၤဘၣ်က့ၤတၢ်ဂ့ၤတၢ်ဝါန့ၣ် ဘၣ်ဒီးကအိၣ်ဖျဲးဘၣ်ဖုးလၢအမိၢ်ပှၢ်ပူၤဒၣ်, လၢတၢ်ဂ့ၢ်ဒ်နုၤဃိန့ၣ် ဝံသးစူၤပျၢ်ဘၣ်အတၢ်ကမၣ်တက့ၢ် တၢ်တဲအီၤ, နစံၣ်ညီၣ်ပှဲၤဒ်ဘၣ်လံ တဘျီန့ၣ်ဂုၢ်တဘိန့ၣ် ပှၤကွၢ်ဃီၤဒၣ်မီၤနဲၣ်ဒီးတၢ်ဟဲဝံန့ၣ် အတၢ်ကွၢ်တၢ်မုာ်ဒီးဟၢ, အတၢ်တပာ်ဖျါထီၣ်အတၢ်ပျံၤတၢ်ဖုး, ဒ်သိးလၢတၢ်သူၣ်ဒ့ဒီသးဒ့ဒီနီတကဲးကဲးဘၣ်. မ့မ့ၢ်ဒ်သိးပှၤကညီမုၢ်ဆ့ၣ်မုၢ်ဂီၤ ပှၤဂုၤပှၤဂၤဒီးဂုၢ်ဖးဒိၣ်အပယိၤဖးဒိၣ် နထံၣ်ညါနဒုး နစုတနီၤခီၣ်တနီၤ နမဲာ်ထံလီၤဆံၣ်လီၤလးဝဲဒီး ဘၣ်ဆၣ်သနာ်န့ၣ် တၢ်ကွၢ်ဂၢၢ်တပၢၢ်န့ၣ် ဝဲလီၤကမုာ်ကမၣ်ညါ. တဘျီန့ၣ် အါထီၣ်ကိာ်ပူၤလၢဖးဒိၣ်န့ၣ် ကဖျါလီၤဝဲမီၤနဲၣ်န့ၣ် လၢကဖျါလီၤဘိကတုၤန့ၣ် အဝဲပတုာ်ညါဖျိ တဲအပိစါန့ၣ် တၢ်တဲဝဲဒၣ် တမ့ၢ်လၢကဖျါလီၤဝဲဒၣ်ကအီၣ်ဝဲသပှၢ်ကတၢၢ်ယံၤဘၣ်, ဘၣ်ဒီးကမၤဝဲဒၣ်မ့ၢ်ပှၤခံဂၤမ့ၢ်အသးဂၢၢ်ထဲလဲၣ်, ကဖျါလီၤဘိဘိန့ၣ် တၢ်တဲဝဲဒၣ် အနါဒ့ခံန့ၣ် ဘိကတုၤလၢမီၤနဲၣ်အီၤ ဒီးခိၣ်သၣ်ဃံမ့ၢ်သၣ်ချံတပြံဘၣ်, ဂီၤလီၤသးဘိဘိဖဲတၢ်ဟဲဝံဒီးမီၤနဲၣ်မဲာ်ညါန့ၣ် ကိးဂ့ၤဖဲန့ၣ်န့ၣ် တပျၢ်ဘျဲးလၢနၤဧၢ, ဝါလၢန့ၣ်ခံဂၤကွၢ်တၢ်ဘျး အတၢ်ကသါထီၣ်သးလီၤညါဃူဃူန့ၣ်, တၢ်ဟဲဝံခိၣ်တၢ်ဃံဆူၣ်ဒံးမးယလီၤနၤဧၢ, ကသါညါလဲၤမၤညါကလၢာ်ကလၢာ်နၤဧၢ, ကိာ်ပူၤခုၣ်ဒီးဖဲန့ၣ် မၤသးတၢ်ချံချံနၤ, ပှၤဘျီန့ၣ် ပှၤဂုၢ်တဘိန့ၣ် ကွၢ်ဟ့ဝဲသ့ၣ်သ့ၣ်ခံဂၤန့ၣ် မဲာ်သၣ်ဘိဘိ, ပှၤတဖျၢၣ်ပူၤန့ၣ် ကွၢ်တၢ်ခံဂၤဘၣ်ဒီးတၢ်တပျံၤဘၣ်နၤဧၢ, ဘျီန့ၣ် အဝဲစိလီၤအခိၣ်နၤ, စိလီၤအခိၣ်ဖဲဟီၣ်ခိၣ်ဒ့လိၤဒ်သိးတၢ်ဘါလီၤယလီၤ, ဖျၢၣ်ပူၤန့ၣ် မီၤနဲၣ်န့ၣ် ဖူလဲၤလီၤဖဲခိၣ်သၣ်ဃံပျိခိၣ်ခံထံၣ်သၢထံၣ်, တဘျီန့ၣ် အတၢ်ဃၣ်ဃီသးဒီး ကွၢ်ဃီဝဲတၢ်ပိာ်ခွါစုတိၤန့ၣ်တဘျးဖိ, ဃၣ်ဃီသးက့ၤ က့ၤဒီးတၢ်လီၢ်တတီၤန့ၣ်ဒ်န့ၣ် ပှၤသ့ၣ်လီၢ်တကျိၤန့ၣ်ဒ် ဘျ့ၣ်ပြးညါယလီၤ, က့ၤက့ၤခံတဒၢလီၤန့ၣ် ပှၤတၢ်ဟဲဝံသးဖိ ဝဲ, ပှၤမီၤနဲၣ် ပှၤလဲၤကိးကသါလဲၤလိၤလဲၤပာ်ဆူၣ်သးပှၢ်တၢၢ်, လဲၤဒ်အ့ၣ်ဘူၣ်ကလီၤလးဝဲဒီးတၢ်တဲအီၤ, ပှၤဝဲဘူးတလၢယဲၢ်ကွၢ်ယဲၢ် ဆိၣ်က့ထီၣ်ကၠီၣ်ဒီးတၢ်တဲအီၤ, ဆိၣ်က့ထီၣ်နာ်ကသ့ၣ်တၢ်တဲအီၤ, တၢ်ဟဲဝံ, တၢ်မၤဒ်သးဖးပတြၢၤညါ ခါခါန့ၣ် နပာ်နသးဂၢၢ်အဃိန့ၣ်, လၢတၢ်သူၣ်ဂၢၢ်သးဂၢၢ် တၢ်သူၣ်ဒူသးဒူအဃိန့ၣ်, တၢ်ပျံၤတၢ်ဖုးလၢကဟဲမၤတံာ်တာ်ပှၤ ကဟဲစးပၠးပှၤသ့ၣ်တဖၣ်န့ၣ်, တမ့ၢ်လၢမၤဝဲန့ၢ်ဘၣ် တၢ်တဲအီၤ, မုၢ်ဂုၢ်န့ၣ် နတၢ်ပျံၤတၢ်ဖုးမ့ၢ်အိၣ်ဘၣ်ဖုးလၢနမိၢ်ပှၢ်ပူၤ နမ့ၢ်စံၣ်ဒံးဘၣ်သ့ၣ်သ့ၣ်ဒီး တၢ်ဖံးတၢ်မၤဝဲတကဲထီၣ်ဘၣ် တၢ်တဲအီၤ တဘျီန့ၣ် တၢ်တဲအီၤမီၤနဲၣ်တၢ်ကဲ တၢ်ဟဲဝံ, လဲၤကွၢ်က့ၤဝဲဒၣ် နခွါဖိထီၣ်န့ၣ်ထံၣ်, အစုတကပၤန့ၣ်ဒီး ဟံးဒုးပကဘၣ်ကူစါယါဘျါဒံး, ပကဘၣ်အိၣ်တီၢ်ဖဲတၢ်လီၢ်တၢ်ကျဲဒီး ပတုၤလၢပှၤစုတဂၤအံၤ မ့ၢ်ကိၢ်ညါလီၤမးလီၤ တၢ်တဲအီၤပကဖျိးဘၣ်လၢယံၤ, ဒီးတၢ်လီၢ်တၢ်ကျဲဖဲဒီး ဘှ့ၣ်ဘှ့ၣ်ဘှီၣ်ဘှီၣ်ယံၤ မ့ၢ်လီၤတၢ်တဲအီၤမီၤနဲၣ်, တၢ်လီၢ်တၢ်ကျဲဂၤဒီး အတၢ်ဘှ့ၣ်တၢ်ဘှီၣ်တၢ်မး, အဃိန့ၣ် ကြၢးလၢနကဘၣ်ဆ့ၣ်နီၤအါထိးဘၣ်အိၣ်ပိာ်အလီၢ်ကျဲဒီး ဘၣ်ဒီးမ့ၢ်အိၣ်ဒီနံၣ်မးနာ်ကသ့ၣ် ဘၣ်ဒီးအိၣ်ကဲလီၤသၢ တၢ်ဘှ့ၣ်တၢ်ဘှီၣ်တၢ်လီၢ်မတၤဃံဃံလၤလၤညါဒီး တၢ်လီၢ်ဒီးဃံဃံလၤလၤ, ဒီးနအိၣ်ဘူးဒံးအီၤ တၢ်တဲအီၤ နကိၣ်ညါဒီဒီနံၣ်နအိၣ်ပ့ၤဧါ, ဒီးနသ့ၣ်ညါလံဒီး ပှၤဒူဖိသဝီဖိသ့ၣ်ဒီး တမ့ၢ်လၢပှၤကူပှၤကညီမုၢ်ဆ့ၣ်မုၢ်ဂီၤဘၣ်, အကဲဒၣ်ပျုၤလၢတကပၤတၢ်လီၢ်တၢ်ကျဲ တၢ်တဲအီၤ ပျုၤ ပျုၤတၢ်လီၢ်တၢ်ကျဲနာ်က့သ့ၣ်ဒီး အိၣ်ကနဲၣ်တၢ်ဃံတၢ်လၤဒီး ပိာ်မုၣ်ဖိပိာ်ခွါဖိဒူဖိသဝီဖိန့ၣ် အိၣ်ကနဲၣ်တၢ်ဃံတၢ်လၤလဲၤလဲၤ, လၢသးဂီၢ်မ့ၢ်တလီၤပျံၤမ့ၢ်ထဲန့ၣ်တဲမ့ၢ်တၢ်တဲအီၤ, တဘျီန့ၣ်မ်နဲၣ်နံၤအီၤ ကဲ ကွဲထီၣ်က့ၤပှၤတဂၤန့ၣ် ပကဘၣ်က့ၤကူစါယါဘျါဒံး, ပှၤတဘျီန့ၣ် အဝဲကွဲထီၣ်ပှၤတဂၤတဘျီန့ၣ် က့ၤဝဲခံတကုာ်အိၣ်ဒီး မူခိၣ်ကလံၤသီၣ်ဂီၤသ့ၣ်တဖၣ်န့ၣ် လီၤယာ်က့ၤလၢကၠီဒီးတၢ်ကပီၤန့ၣ် ဟဲက့ၤကပီၤထီၣ်နၤ, အဃိန့ၣ် တၢ်တဲမ့ၢ်ဘၣ်ဃးလၢပှၤလၢအသံတ့ၢ်ဘၣ်ဃးလၢဖုသီခါတပၤန့ၣ်သ့ၣ်မ့ၢ်ဂ့ၤ, ဖါတံၢ်မူဆိဒီးအဒိၣ်ဖုလံၤတဂၤသ့ၣ်မ့ၢ်ဂ့ၤ, ပှၤလၢသံတ့ၢ်သၢန့ၣ် ခီဖျိလၢ အဝဲသ့ၣ်သ့ၣ်န့ၣ် တၢ်သူၣ်လီသးကွံအါအဃိ တၢ်သ့ၣ်တဖၣ်န့ၣ် မ့တမ့ၢ်ပတၢ်ဘၣ်န့ၣ် နကလဲၤဂုာ် နကလဲၤမၤဖျဲးမၤမၤန့ၣ် တမ့ၢ်လၢပတၢ်ဘၣ်. မ့မ့ၢ်လၢပတၢ်န့ၣ် တဲဝဲဒၣ် ကအိၣ်လၢတၢ်ခိၣ်သူၣ်သ့ၣ်မတၤ, ကအိၣ်လၢတၢ်လီၢ်လီၤဘၢဧါ, ကအိၣ်တၢ်လီၢ်လၢအယံၤဧါ, ကကီကီခဲခဲဘၣ်ဆၣ်သနာ်က့န့ၣ် မ့မ့ၢ်ဒၣ်ပတၢ်န့ၣ် နၣ်ရံၣ်ဆၢကတီၢ်မ့ၢ်တုၤန့ၣ် ဟဲတုၤအိၣ်ပှၤလီၤ. တဘၣ်လိၣ်ပကဘၣ်လဲၤဂုာ် ပကဘၣ်လဲၤမၤန့ၢ်ဆူၣ် လဲၤဟံးန့ၢ်ဆူၣ်ကဲန့ၣ်ဘၣ်. အဃိန့ၣ် ပှၤတနီၤနီၤန့ၣ် ပှၤဟီၣ်ခိၣ်ဖိန့ၣ် ခီဖျိလၢတၢ်သူၣ်လီသးကွံလုၢ်ဘၢက့ၤအသးအဃိဒီး တနီၤနီၤန့ၣ် ဘၣ်လုၢ်ထီၣ်က့ၤအသးသမူ ဒီးအတၢ်သံတၢ်ပှၢ်ဒ်န့ၣ်လီၤ. ကဲနီၤ ဒီပုၢ်ဒီဝဲၢ်သ့ၣ် ဘၣ်ဃးဒီးလၢတၢ်ဟဲဝံဒီးမီၤနဲၣ်ဖိ အတၢ်လဲၤကျဲနၤနီၤ, တၢ်တဆံယဲၢ်အကူာ်တကူာ်ဒုး ပကမၤပတုာ်ထီၣ်ဖဲတစဲးဖိဒီး အဃိန့ၣ်ဒီး တဲဒၣ်မ့ၢ်လီၤတိၢ်လီၤတဲာ်ကမူးကမၣ်လၢသရၣ်သမါ သးဘုၣ်သီခါ ဖိဒိၣ်ကၢ်လံၤ ဖိဒံဖိသၣ်အဖီခိၣ်မ့ၢ်ဒီးဝံသးစူၤလီၤ. တၢ်တကူာ်ဒုး မ့ၢ်ပှၤကနၣ်မုာ်တမုာ်သ့ၣ်ညါဘၣ်. မ့မ့ၢ်လၢယကစၢ်ဂီၢ်ဒီး ကနၣ်မုာ်ယမး မ့ၢ်တၢ်တကူာ်ဒုး ယကဟ့ၣ်ဝဲဒၣ် 7.5 နီၤ, နွံမးဒီးတဝး, ပှၤလၢကနၣ်တၢ်ဖိလၢအဂုၤအဂၤသ့ၣ်တဖၣ်န့ၣ် ကဟ့ၣ်အပှဲၤမးပှဲၤမးန့ၣ် ဒိးသန့ၤအသုကစၢ်လီၤနၤနီၤ, တဟ့ၣ်နီၤမးဘၣ်သ့ၣ်သ့ၣ် မ့ၢ်ဟ့ၣ်သ့ၣ်သ့ၣ်လီၤ. အအံၤဒုး ပတၢ်ဆၢကတီၢ်ဒုးလၢာ်လံနီၤ, မ့ၢ်ဘၣ်ဃးလၢတအံၤဒုး ပကမၤပတုာ်ဆိဝဲပှဲၤလီၤ. မ်သုကမၤန့ၢ်အီၣ်ကဲ ပူၤဒုပူၤဒါမူဒါဆိၣ်န့ၢ်သုကိးဂၤဒဲးလီၤ. တၢ်ဘျုးမဲာ်ဒုးကဖျီလီၤ, တၢ်ဘျုးလီၤ.